ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ပှၤကညီအညၣ်အံၤ ဝံၣ်တၢ်ဒုး. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်ဆၢကတီၢ်ဟီဒုန့ၣ် ဘၣ်ဝဲဒၣ်လၢ ဖဲလၢ 1949 အနံၣ်န့ၣ်လီၤ. စိၤဆၢကတီၢ်ဖဲန့ၣ်အခါန့ၣ် ဘၣ်လၢတမျၢ်သ့ၣ်, မ့ၢ်ဘျီဒုန့ၣ် ပှၤအီၣ်ဟုၣ်တၢ်သ့ၣ်, မ့ၢ်ဘျီဒုန့ၣ် ပှၤဂုၤလိာ်သးတၢ်ဖိတၢ်လံၤသ့ၣ်, ပှၤမၤဆူၣ်မၤစီၤလိာ်သး မၤဒၢၣ်မၤသံလိာ်သးသ့ၣ်အီၤဒီး ကဲထီၣ်သးလၢတၢ်လီၢ်ကိးပူၤတီၤဒဲးလီၤ. ဘၣ်မနုၤဃိလဲၣ်န့ၣ် စိၤဆၢကတီၢ်ဖဲန့ၣ်အခါန့ၣ် ထံကီၢ်တၢ်အိၣ်သးအီၤဒီးတဂၢၢ်တကျၢၤဒံးဘၣ်. ပှၤပၢတၢ်လၢတၢ်ဖီခိၣ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် အဝဲသ့ၣ်ပၢတၢ်န့ၣ် ကွၢ်လီၤထဲကစၢ်ဂီၢ်လီၤအဃိသတးဒီး ထံဖိကီၢ်ဖိပှၤကမျၢၢ်သ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်ဒီးတၢ်ပျံၤတၢ်ဖုး, တၢ်ဘၣ်ယိၣ်, တၢ်ကိၢ်တၢ်ဂီၤ ကိးနံၤဒဲးကိးနၤဒဲးန့ၣ်လီၤ. မ့ၢ်တမျၢ်ကဟဲ တမျၢ်ယဟံၣ်စ့လဲၣ်, မ့ၢ်ပှၤကဟဲထီၣ်အီၣ်ဟုၣ်တၢ်လၢယဟံၣ်ပူၤစ့လဲၣ်, ယမ့ၢ်လဲၤတၢ်ဖဲဖဲန့ၣ်န့ၣ် မ့ၢ်ယကတိၤဒီးတမျၢ်သ့ၣ်ဧါ, မ့ၢ်ယကတိၤဒီး ပှၤဖီၣ်စု ပှၤဖီၣ်တၢ်စုကဝဲၤသ့ၣ်တဒူၣ်ဒူၣ်ဧါ. လၢအကျါန့ၣ် ထိန်ကုန်းသဝီအိၣ်ဝဲဒၣ်တဖျၢၣ်, ထိန်ကုန်းသဝီတဖျၢၣ်အံၤန့ၣ် အအိၣ်လၢပျဉ်းမနား အတၢ်ပၢတၢ်ပြးပူၤ, ပျဉ်းမနားအဟီၣ်ကဝီၤပူၤန့ၣ်လီၤ. ဘျီဒုန့ၣ် ထိန်ကုန်းသဝီတဖျၢၣ်အံၤန့ၣ် အိၣ်ဘူးဝဲဒၣ်ဒီး ပဲခူးရိုးမအကစၢၢ်န့ၣ်လီၤ. ပှၤဒူဖိသဝီဖိလၢထိန်ကုန်းသဝီပူၤသ့ၣ်တဖၣ်အံၤန့ၣ် အဝဲသ့ၣ် ဖံးအီၣ်မၤအီၣ်အတၢ်ဖံးတၢ်မၤအခိၣ်သ့ၣ်ဟီဒုန့ၣ် မ့ၢ်ဝဲဒၣ် တၢ်ဘုၣ်အီၣ်ဘုၣ်အီဒီး တၢ်သူၣ်အီၣ်ဖျးအီၣ်သ့ၣ်တဖၣ်န့ၣ်လီၤ. ဖဲတယံာ်တဘူးဒီး တၢ်လီၢ်ထိန်ကုန်းအသဝီနီၤ, မ့ၢ်ဘျီဒုန့ၣ် ဖဲတယံာ်တဘူးဒီး ပဲခူးရိုးမအကစၢၢ် လၢအခၢၣ်သးတကပၤန့ၣ် အိၣ်ဝဲဒၣ်ဒီးတမျၢ်သ့ၣ်, မ့ၢ်ဘျီဒုန့ၣ် ပှၤဖီၣ်စုကဝဲၤသ့ၣ်တဖၣ်, မ့ၢ်ဘျီဒုန့ၣ် အိၣ်ဒီး communist အဖွဲ့အစည်းသ့ၣ်မနုၤသ့ၣ် အိၣ်ဒီဒူၣ်ယၤဒီးနီၤ. ပှၤသ့ၣ်တဖၣ်အံၤန့ၣ် ညီနုၢ်န့ၣ် အဝဲသ့ၣ် ဝၢ်လီၤလၢသဝီပူၤ, နုာ်လီၤလၢသဝီပူၤဘျီဒုန့ၣ် ထုးထီၣ်ကျိ ခးပိၢ်ထီၣ်ကျိ မၤသီၣ်မၤသဲထီၣ်တၢ်ဘျီဒုန့ၣ်နီၤ, နုာ်လီၤဟံးဆူၣ်ဟံးကၠီၤတၢ်, နုာ်လီၤမၤသံမၤဝီတၢ်, တမျၢ်နၤအံၤသ့ၣ်န့ၣ် ကန့ၣ်က့လီၤ. ဝၢ်လီၤလၢသဝီပူၤ ခးပိၢ်ထီၣ်ကျိ, နုာ်လီၤတမျၢ်တၢ်လၢပှၤဟံၣ်ပူၤ, မ့ၢ်ဘၣ်မၤသံဒီးမၤသံ, တၢ်ဖိတၢ်လံၤကယဲၢ်မ့ၢ်အိၣ်န့ၣ် ဟံးခဲလၢာ် ကၠီၤခဲလၢာ်. ဖဲန့ၣ်အခါဒု ပှၤမၤသံတၢ်န့ၣ်နီၤ စုတသုဘၣ် တဲဝဲဒၣ်. ပှၤမၤသံလိာ်သးန့ၣ် မၤသံလိာ်သးညါန့ၣ် လီၤဂာ်ကၢ်သိးဒီး ဆၣ်ဖိကီၢ်ဖိလီၤ. ပှၤကညီတဂၤန့ၣ် မၤသးကၢ်သိးဒီး အလုၢ်အပှ့ၤတအိၣ်နီတစဲးဘၣ်န့ၣ်လီၤ. ဘၣ်တနၤန့ၣ် ထိန်ကုန်းသဝီဖိတဖျၢၣ်အံၤန့ၣ် မံကမၣ်အသးလၢ မုၢ်နၤတၢ်ခံးအကျါလံ. ဖဲန့ၣ်အဆၢကတီၢ်န့ၣ် ပှၤဒိးကသ့ၣ်သီၣ်လၢသဝီချၢတကပၤန့ၣ်လီၤ. တုၤလၢပှၤဒူဖိသဝီဖိသ့ၣ်တဖၣ် နၢ်ဟူကသ့ၣ်စံၣ်သီၣ်ဘျီဒုန့ၣ် ပှၤသဝီဖိသ့ၣ်တဖၣ် နီၣ်ထီၣ်သးခဲလၢာ်ခဲဆ့လီၤယၤဒီး ဘၣ်မနုၤဃိလဲၣ်, ထံကီၢ်တၢ်အိၣ်သးတဂ့ၤတဝါဘၣ်ဆၢကတီၢ်ကါအံၤန့ၣ် ပှၤဒူဖိသဝီဖိသ့ၣ်နၤအံၤသ့ၣ်န့ၣ် အဝဲသ့ၣ်ဘၣ်အိၣ်ဒီးတၢ်ပလီၢ်ပဒီဒီး ဘၣ်ကၠီၣ်မဲာ်ကၠီၣ်နါထီဘိလီၤတမ့ၢ်ဧါ. တုၤလၢပှၤဒူဖိသဝီဖိသ့ၣ် နီၣ်ထီၣ်သးဘျီဒုန့ၣ် အဝဲသ့ၣ်ကရီကဒါစံၣ်လီၤလၢဟံၣ်ဖီလာ်ဘျီဒုန့ၣ် နုာ်လီၤဝဲဒၣ်လၢတၢ်ပူၤန့ၣ်ယါဒီးနီၤ, အဝဲသ့ၣ်ခူၣ်ပာ်ဝဲဒၣ်တၢ်ပူၤကၠ့ဘိ, ကၢ်သိးဒီးပှၤမ့ၢ်ဟဲခးတၢ် ပှၤမ့ၢ်တၢၤလီၤကျိသ့ၣ်န့ၣ်နီၤ, ကနုာ်လီၤအိၣ်ခူသူၣ်အိၣ်ကဒုသးအဂီၢ်ယါဒီး ပှၤဒူဖိသဝီဖိသ့ၣ်န့ၣ် နကရီကဒါစံၣ်လီၤ ယၤကရီကဒါစံၣ်လီၤဘျီဒုန့ၣ် နဝၢ်လီၤယၤဝၢ်လီၤလၢတၢ်ပူၤယါဒီးနီၤ, တယံာ်တမီၢ်ဘၣ်တီၢ်ပူၤန့ၣ် တၢ်ဒိးကသ့ၣ်သီၣ်သ့ၣ်တဖၣ်အံၤ ကသ့ၣ်စံၣ်သီၣ်သ့ၣ်တဖၣ်အံၤန့ၣ် ဟဲနုာ်လီၤဝဲဒၣ်လၢ ထိန်ကုန်းသဝီတဖျၢၣ်အံၤပူၤန့ၣ်လီၤ. ကသ့ၣ်သ့ၣ်တဖၣ်အံၤန့ၣ် လဲၤဝဲဒၣ်လၢဟံၣ်ဖးဒိၣ်တဖျၢၣ်အမဲာ်ညါလိၤလိၤန့ၣ်လီၤ. ပှၤလၢဟဲဒိးကသ့ၣ်ဒီးကျိဒီးဝၣ်ဒီးဃဲၤဒီးကွါသ့ၣ်တဖၣ်အံၤန့ၣ် တမ့ၢ်ပှၤဖီၣ်စုကဝဲၤဘၣ်, တမ့ၢ်ကွန်မြူနစ်သ့ၣ်ဘၣ်, မ့ၢ်ဝဲဒၣ် တမျၢ်သ့ၣ်အဖှဲး ဘၣ်တၢ်ယုၢ်န့ၢ်အမံၤလၢ တမျၢ်ငထွါသ့ၣ်အဖှဲးန့ၣ်လီၤ. အခါအံၤန့ၣ် တမျၢ်ငထွါသ့ၣ်အဖှဲးန့ၣ် ဟဲဝဲဒၣ်လၢ ထိန်ကုန်းသဝီပူၤ လၢသထ့မုၣ်ပှၢ် ဒေါ်မြသ့ၣ်အဟံၣ်လိၤလိၤန့ၣ်လီၤ. ဒေါ်မြန့ၣ် ဖဲထိန်ကုန်းသဝီတဖျၢၣ်အပူၤအံၤန့ၣ် ကဲဝဲဒၣ်သထ့မုၣ်ပှၢ်ဖးဒိၣ်တဂၤဘျီဒုန့ၣ် အစ့အကျီၢ်အပနၢ်တၢ်ဖိတၢ်လံၤသ့ၣ်မနုၤသ့ၣ် အိၣ်အါကတၢၢ်လီၤယၤဒီးနီၤ. ကဲ ကဲ ကဲ, နသုဟံၣ်ဖိဃီဖိအိၣ်ပှဲၤဂၤလဲၣ်, ဟဲထီၣ်ခဲလၢာ်နီၤ. နသုမ့ၢ်အိၣ်ခူသူၣ်, ပနုာ်လီၤဟးဃုပမ့ၢ်ထံၣ်ဒုး ပကမၤသံဝံၤခဲလၢာ်လီၤ. တမျၢ်ခိၣ်ငထွါန့ၣ် အိၣ်လၢကသ့ၣ်အလိၤဒီး ကိးပသူထီၣ်ဝဲဒၣ်ဒ်န့ၣ်န့ၣ်လီၤ. လၢစုလိၤဟီဒုန့ၣ် ဖီၣ်ဃာ်ဝဲဒၣ်ဒီးကျိ ခြောက်လုံးပြူး တခိၣ်န့ၣ်လီၤ. တမျၢ်သ့ၣ်န့ၣ် ကအိၣ်လၢအဂၤ 20 ညါက့ၤ, ဘၣ်ကနီၤနီၤဟီဒုန့ၣ် ကၠီၤဃာ်ဝဲဒၣ်ဃဲၤသ့ၣ် ဘီသ့ၣ်, ဘၣ်တနီၤနီၤဟီဒုန့ၣ် ကၠီၤဃာ်ဝဲဒၣ်ကျိဖးထီ ကျိ rifle သ့ၣ်မ့ၢ်နီၤ. မ့မ့ၢ်လၢ တမျၢ်ခိၣ်ငထွါဟီဒုန့ၣ် ကၠီၤဃာ်ဝဲဒၣ်ဒီး ကျိဖုၣ် ခြောက်လုံးပြူး တခိၣ်န့ၣ်လီၤနီၤ. သနာ်က့သ့ၣ်န့ၣ် တမျၢ်သ့ၣ်တဖၣ်အံၤ ဒိးဃာ်ကသ့ၣ်တဂၤတဒုတဂၤတဒုကိးဂၤဒဲးန့ၣ်လီၤ. ပှၤသဝီဖိလၢအဟံၣ်ဘူးလိာ်သးဒီး သထ့မုၣ်ပှၢ်ဒေါ်မြ အဟံၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် အဝဲသ့ၣ်ဟးထီၣ်ဂဲၤထီၣ်တဘူၣ်ဘၣ်နီၤ. အဝဲသ့ၣ်စံၣ်လီၤလၢတၢ်ပူၤဘျီဒုန့ၣ် ဂုာ်ကျဲးစၢး အိၣ်ခူသူၣ်အသးန့ၣ်လီၤနီၤ. မ့မ့ၢ်လၢမုၢ်ဂၤဒေါ်မြဟီဒုန့ၣ် တဲက့ၤဝဲဒၣ်လၢ တလိၣ်နုာ်လီၤဟးဃုဘၣ်, ပကဟဲထီၣ်ဒၣ်ဝဲ. သထ့မုၣ်ပှၢ်ဒေါ်မြန့ၣ် တဲဝဲဒၣ်ဒ်န့ၣ်ဝံၤဒီး ဟဲထီၣ်လၢဟံၣ်မဲာ်ညါသၣ်လၣ်အပူၤန့ၣ်လီၤ. မ့ၢ်ဝံၤလီၤဒုန့ၣ် အဟံၣ်ဖိဃီဖိ ပှၤလၢဟံၣ်ပူၤဃီပူၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ခဲလၢာ်န့ၣ်လီၤ. ပှၤမံၤလၢ မောင်စိန် တဂၤအံၤနာ်က့သ့ၣ်န့ၣ် အဝဲအိၣ်ခူသူၣ်ဝဲဒၣ်လၢ ဘုဖီအခီၣ်ထံးဘျီဒုဒီး တုၤလၢပှၤကိးထီၣ်ကန့ၣ်ဘျီဒုန့ၣ် အဝဲနာ်က့သ့ၣ်န့ၣ် ဘၣ်ဟဲထီၣ်ဝဲဒၣ်လၢတၢ်မဲာ်ညါန့ၣ်လီၤ. ပှၤမံၤလၢ မောင်စိန် တဂၤအံၤန့ၣ် အဒီပုၢ်တံၢ်ဆွေမျိုးဒီး မုၢ်ဂၤဒေါ်မြလီၤမ့ၢ်နီၤ. သနာ်က့သ့ၣ်န့ၣ် ဖဲလၢအမိၢ်အပၢ်သံဝံၤအလီၢ်ခံန့ၣ် မောင်စိန် န့ၣ် အဟဲအိၣ်ဒီးမုၢ်ဂၤဒေါ်မြဘျီဒုန့ၣ် ဘၣ်ဟဲအိၣ်ဝဲဒၣ်ဒီးမုၢ်ဂၤဒေါ်မြဖှီၣ်ဖှီၣ်နးနးန့ၣ်လီၤ. ဒေါ်မြန့ၣ်န့ၣ် အပံဒံအီၤဒီးပံဒံက့ၤ, အတၢ်ပာ်သူၣ်ပာ်သးအီၤဒီးတဂ့ၤဘၣ်နီၤ, အစ့ၣ်အီၤဒီးတဂ့ၤဘၣ်. ဆါအီၣ်ဝဲဒၣ် မောင်စိန် အမိၢ်ပၢ် အစ့အတၢ်လီၢ်တၢ်ကျဲသ့ၣ်ခဲလၢာ်ခဲဆ့. မ့ၢ်ဘျီဒုန့ၣ် မ့မ့ၢ်လၢ မောင်စိန် ဟီဒုန့ၣ် မုၢ်ဂၤဒေါ်မြန့ၣ် ပာ်ဝဲဒၣ်ကၢ်သိးဒီး ကုၢ်တဂၤ ပျဲၢ်တဂၤအသိးန့ၣ်လီၤ. မောင်စိန် အိၣ်ဒီးမုၢ်ဂၤဒေါ်မြအံၤန့ၣ် လၢအသးနံၣ် 8 နံၣ်အခါန့ၣ်လံ. တုၤလီၤလၢအခါအံၤန့ၣ် အသးနံၣ်အိၣ် 19 နံၣ်လံ. မောင်စိန် န့ၣ် တဲဝဲဒၣ် ဘၣ်မၤတၢ်ညါန့ၣ် သ့တနံၤကျၢၤ, စုဒီးတၢ်မၤန့ၣ် တတဲာ်နီတဘျီဘၣ်. မ့မ့ၢ်လၢအီၣ်ဘၣ်အီဘၣ်ဟီဒုန့ၣ် ဒေါ်မြသ့ၣ် အီၣ်ဝံၤအီဝံၤ အဒံၣ်အဖိအဖိအလံၤ အီၣ်ဝံၤအီဝံၤခဲလၢာ်မး လၢအိၣ်တီၢ်တလၢာ်ဘၣ်သ့ၣ်တဖၣ်န့ၣ်မး မောင်စိန် န့ၣ် အီၣ်ဘၣ်က့ၤဝဲဒၣ်န့ၣ်လီၤနီၤ. ဟဲစံၣ်လီၤလၢတၢ်ဖီလာ်အံၤတထံၣ်ဧါ, ဟဲစံၣ်လီၤလၢဟီၣ်ခိၣ်လိၤအံၤ တၢ်ဖီလာ်အံၤတထံၣ်. တုၤလၢတမျၢ်ခိၣ်ငထွါ ကိးပသူထီၣ်ကန့ၣ်ဘျီဒုန့ၣ် ဖဲန့ၣ် ဒေါ်မြသ့ၣ် ဒီးအဒံၣ်အဖိ ဘူးတံၢ်ဆွေမျိုး ဟဲဆ့ၣ်နီၤဝဲဒၣ်လၢ ဟီၣ်ခိၣ်လိၤဒီး ချံးလီၤဃာ်အခီၣ်န့ၣ်လီၤ. မောင်စိန် နာ်အံၤသ့ၣ်န့ၣ် အဝဲဟးထီၣ်လၢတၢ်လီၢ်ခံကတၢၢ်လီၤဒုန့ၣ် ဟဲချံးလီၤခီၣ်ဒီး ဟဲဆ့ၣ်နီၤဝဲဒၣ်ဖဲ ဟီၣ်ခိၣ်လိၤအံၤစ့ၢ်ကီးန့ၣ်လီၤ. တုၤလၢအဟံၣ်ဖိဃီဖိဟဲတုၤဖှိၣ် ဟဲချံးလီၤခီၣ် ဟဲတုၤဖှိၣ်ခဲလၢာ်ဘျီဒုန့ၣ်နီၤ, တမျၢ်ခိၣ်ငထွါဟီဒုန့ၣ်, ကဲ, ဒီးမး, ယတအဲၣ်ဒိးတဲထီတဲအါထီၣ်တၢ်နီတမံၤဘၣ်. ကယဲၢ်မ့ၢ်နတၢ်ထူးတၢ်တီၤ ကယဲၢ်မ့ၢ်နတၢ်ဖိတၢ်လံၤ ကယဲၢ်မ့ၢ်တၢ်အိၣ်ဒီးနၤန့ၣ် ထုးထီၣ်ဟ့ၣ်လီၤယၤခဲလၢာ်. မ့မ့ၢ်လၢသထ့မုၣ်ပှၢ်ဒီးမၠၣ်ဟီဒုန့ၣ်နီၤ, အမဲာ်ထံလီၤပၠးဘျီဒုဒီး တဲက့ၤဝဲဒၣ်တမျၢ်ခိၣ်ငထွါလၢ တမျၢ်ခိၣ်ငထွါဧၢ ယၤဒီးနီၤ, နမ့ၢ်လိၣ်ဘၣ်ကျိၣ်ဖိစ့ဖိ, နမ့ၢ်လိၣ်ဘၣ်ဃုဘ့ၣ်ဃုသးသ့ၣ် ယ့ၢ်ခးတၢ်အီၣ်တၢ်အီဟီဒုန့ၣ် က့ၤကၠီၤဟီယၤဒီးနီၤ, တၢ်မ့ၢ်သးမ့မ့ၢ်လၢပသးသမူဒု ပျဲပူၤန့ၢ်ပှၤယၤဒီးနီၤ, ပာ်မူဒံးပှၤယၤဒီး ဒီးမၠၣ်န့ၣ် တဲဝဲဒၣ်ဒ်န့ၣ်ဝံၤဘျီဒုဒီး ဒီးမၠၣ်န့ၣ်နီၤ, ထုးထီၣ်ဝဲဒၣ်စ့ 50 ဒၣ်တဘ့ၣ်လၢ ဆ့ကၤခၣ်အကဆိးအကိပူၤဘျီဒုန့ၣ်နီၤ, ဟ့ၣ်လီၤဝဲဒၣ်တမျၢ်န့ၣ်လီၤ. တုၤလၢအဟ့ၣ်လီၤတမျၢ်ငထွါစ့ 50 ဘျီဒုန့ၣ် ဟါ, တၢ်အဝဲအံၤလီၤဧါ, ဝဲဒၣ်ပကဲတမျၢ်ဒီတဖုညါအံၤန့ၣ် ပကြၢးဒီးနစ့ 50 လီၤဧါ. မ့မ့ၢ်လၢဒီးမၠၣ်ဟီဒုန့ၣ်နီၤ က့ၤတဲက့ၤဝဲဒၣ်, ဝံသးစူၤလီၤ, တမျၢ်ခိၣ်ငထွါဧၢ ယၤဒီးနီၤ, ပဝဲဒၣ်နၤအံၤသ့ၣ်န့ၣ် ပဟံၣ်ဖိဃီဖိအိၣ်ဒီဒူၣ်, ကိာ်ပူၤလၢအိၣ်ခိးအီၣ်တၢ်သ့ၣ်တဖၣ်န့ၣ်အိၣ်ဒီဒူၣ်, မ့ၢ်ဘျီဒုန့ၣ်ဧါ, ထံကီၢ်တၢ်အိၣ်သးတၢ်ဆ့ၣ်န့ၢ်အီၤဒီးတဂ့ၤက့ၢ်ဘၣ်, အဃိသတးန့ၣ် ဒီးမၠၣ်န့ၣ် တဲဝဲဒၣ်ဒ်န့ၣ်နီၤ, မ့မ့ၢ်လၢတမျၢ်ငထွါအီၤဒုန့ၣ် သးပှံၢ်ထီၣ်တၢ်ဘျီဒုန့ၣ်, ကဲ, ယဃ့နၤကကါအံၤဒီး နမ့ၢ်တအဲၣ်ဒိးဟ့ၣ်လီၤဘၣ်ဟီဒုန့ၣ်, ကဲ ယပျဲသ့ၣ်, ဒ်အညီနုၢ်အသိးဒု ပဘၣ်မၤလီၤ. ထီၣ်တထံၣ်အီၤ မှ့, ဟံၣ်ပူၤဃီပူၤန့ၣ် ကယဲၢ်မ့ၢ်တၢ်အိၣ်န့ၣ် ဟံးခဲလၢာ် ပာ်တီၢ်နီတမံၤတဂ့ၤ. တမျၢ်သ့ၣ်တဖၣ်န့ၣ် ထီၣ်လၢမုၢ်ဂၤဒီးမၠၣ်အဟံၣ်ပူၤဘျီဒုန့ၣ်, ကယဲၢ်မ့ၢ်တၢ်ဖိတၢ်လံၤအိၣ်န့ၣ် ဖီၣ်န့ၢ်ဆွံလီၤလၢထၢၣ်ပူၤ ဖီၣ်န့ၢ်ဆွံလီၤလၢတဲပူၤ, ဃုဘ့ၣ်ဃုသးလၢဘုစဲးပူၤနၤအံၤသ့ၣ်န့ၣ် ဝါလီၤဝါလီၤလီၤ ဝါလီၤလၢတဲပူၤ, တီထီၣ်လၢကသ့ၣ်လိၤ ဝါလီၤလၢတဲပူၤလီၤဒုန့ၣ် တီထီၣ်လၢကသ့ၣ်လိၤ လၢပကအီၣ်အဂီၢ်, ဃုသးဒုတယၢဒံးဘၣ်နၤသရၣ်, မ့ၢ်တယၢဒံးဘၣ်ဒီးဝါသု. ဖဲန့ၣ်နီၤ တမျၢ်သ့ၣ်တဖၣ်န့ၣ် တၢ်မၤအါယံၤမးနီၤ ဝါလီၤဃုသးတနီၤ ယီၤထီၣ်ဃုသးတဲလီၤဒုန့ၣ် တီထီၣ်လၢကသ့ၣ်လိၤတနီၤ, သရၣ်ဧၢ, ကသ့ၣ်ယူတန့ၢ်လၢၤဘၣ် ကသ့ၣ်မၤတပ့ၢ်လၢၤဘၣ်. တမျၢ်ဖိတဂၤတဲဝဲဒၣ် တမျၢ်ခိၣ်ငထွါဒ်န့ၣ်. ဖဲန့ၣ်နီၤ တမျၢ်ခိၣ်ငထွါန့ၣ် ဃၣ်ဃီၤအသးလၢဒီးမၠၣ်အိၣ်ဘျီဒုန့ၣ်, ကဲ, ဒီးမၠၣ်, နဟ့ၣ်လီၤပှၤနပှၤနီၢ်ခံဂၤမး, လၢကက့ၤယီၤန့ၢ်ပဃုသးအဂီၢ်, နဟ့ၣ်လီၤတကဲယၤ. တဲဝဲဒၣ်စိၤဆၢကတီၢ်ဖဲန့ၣ်အခါန့ၣ်နီၤ အါတက့ၢ်န့ၣ် ပှၤမ့ၢ်လဲၤပိာ်တမျၢ်ခံမ့ၢ်ဂ့ၤ, ပှၤမ့ၢ်လဲၤယီၤစၢၤတီစၢၤတမျၢ်တၢ်န့ၣ်, မ့ၢ်တုၤလၢကျဲတကုာ်တမျၢ်မၢအီၤ မ့ၢ်ဝံၤမ့ၢ်တဲာ်ခဲလၢာ်လံဘျီဒုန့ၣ်, အါတက့ၢ်တမျၢ်ခးသံဝဲသ့ၣ်လီၤမးနီၤ, တမျၢ်မၤသံဝဲလီၤ. ခီပညီန့ၣ် ဘၣ်ယိၣ်လၢအဝဲသ့ၣ်တၢ်လီၢ်ကဖျါထီၣ်ပှၤကသ့ၣ်ညါဘၣ်ဖုးယါန့ၣ်မးနီၤ, တပျဲဟးက့ၤ တပျဲဟးက့ၤပူၤနီတဘျီဘၣ်ယါဒီး, ပှၤလၢလဲၤပိာ်တမျၢ်ခံ, ပှၤလၢအလဲၤယီၤစၢၤတမျၢ်တၢ်သ့ၣ်န့ၣ်, လဲၤခီၣ်လီၢ်ဒုအိၣ်, ဟးက့ၤခီၣ်လီၢ်ဒုတအိၣ်နီတဘျီဘၣ်နီၤ. အခါအံၤနာ်က့ၤသ့ၣ်န့ၣ်, တမျၢ်ခိၣ်ငထွါ လိၣ်ဘၣ်ဒီးပှၤကညီခံဂၤဒီး ဃ့ဝဲဒၣ်လၢ သထ့မုၣ်ပှၢ်ဒီးမၠၣ်အအိၣ်န့ၣ်လီၤ. ဒီးမၠၣ်နၤအံၤသ့ၣ်န့ၣ် အတဘၣ်လိၣ်ဆိကမိၣ်ယံာ်ယံာ်က့ဘၣ်. သထ့မုၣ်ပှၢ်ဒီးမၠၣ်န့ၣ် တဲထီၣ်ဝဲဒၣ်လၢ မောင်စိန်ဒီးမောင်ပိန်, နသုခံဂၤလဲၤတထံၣ်ဧါ. မောင်စိန်ဒီးမောင်ပိန်န့ၣ် အဝဲသ့ၣ် ကဲဝဲဒၣ်မုၢ်ဂၤဒီးမၠၣ်အပျဲၢ်ဒီး ဟဲတူၢ်ငါဟဲမၤလဲအီၤလၢ ဒီးမၠၣ်အဟံၣ်န့ၣ်လီၤ. သနာ်က့သ့ၣ်န့ၣ် မ့မ့ၢ်လၢမောင်စိန်န့ၣ် အဒီဘူးဒီးမုၢ်ဂၤဒီးမၠၣ်, မောင်စိန်န့ၣ် လၢညါခါန့ၣ် မ့ၢ်ပှၤတၢ်အိၣ်တၢ်ယၢၤတဂၤစ့ၢ်ကီးလီၤ. အမိၢ်ပၢ်သ့ၣ်န့ၣ် တုၤလၢမိၢ်ပၢ်သံသဒၣ်အီၤဘျီဒုန့ၣ် ခီဖျိလၢအမုၢ်ဂၤန့ၣ် ဂုာ်န့ၢ်ဆူၣ်က့ၤဝဲဒၣ်အစ့အကျိၤတၢ်လီၢ်တၢ်ကျဲဆါအီၣ်ဝံၤခဲလၢာ်ခဲဆ့ဘျီဒုန့ၣ် ရ့က့ၤဝဲဒၣ် မောင်စိန်ဒ်သိးဒီးအကုၢ်တဂၤပျဲၢ်တဂၤအသိးန့ၣ်လီၤ. အဃိသတးဒီးပကတဲလၢ မောင်စိန်ဒီးမောင်ပိန်န့ၣ် ကဲဝဲဒၣ် သထ့မုၣ်ပှၢ်ဒီးမၠၣ်အကုၢ်အပျဲၢ်န့ၣ်လီၤယၤဒီးနီၤ. အဃိသတးဒီး သထ့မုၣ်ပှၢ်ဒီးမၠၣ်န့ၣ် အဝဲတခဲဝဲဒၣ်ဘၣ်, မောင်စိန်ဒီးမောင်ပိန် မ့ၢ်ဘၣ်သးသံန့ၣ်သံဒၣ်ဝဲယၤဒီးနီၤ. မောင်စိန် အမဲာ်ထံလီၤန့ၣ်လီၤနီၤ. မောင်စိန်န့ၣ် ဆိကမိၣ်ထီၣ်ဝဲဒၣ်လၢ မုၢ်ဂၤဒီးမၠၣ်အံၤန့ၣ်နီၤ, အဝဲသ့ပာ်ဝဲ ဂုာ်န့ၢ်ဆူၣ်ဂ့ၤ, ယမိၢ်ယပၢ်အစ့အကျိၤအတၢ်လီၢ်တၢ်ကျဲခဲလၢာ်ခဲဆ့, အဝဲမၢကုၢ်ယၤမးနီၤ, မၢယၤဒ်သိးကုၢ်တဂၤ, မၢအီၣ်မၢအီယၤမးန့ၣ် တဘျဲဒံးဘၣ်န့ၣ်နီၤ, တကးဒံးဘၣ်န့ၣ်, အခါအံၤ အဆၢယၤလၢတၢ်သံကျဲလီၤမးနီၤ, ကျဲတဘိအံၤန့ၣ် နကဟးက့ၤဃီနခီၣ်လီၢ်မးတအိၣ်ဝဲ. မုၢ်ဂၤဒီးမၠၣ်တဂၤအသးတိၤတၢ်ဒ်လဲၣ်ယၤဒီးနီၤ, မောင်စိန်န့ၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး အမဲာ်ထံဖိလီၤန့ၣ်လီၤ. ပှၤမၢ မောင်စိန်ဒီးမောင်ပိန် ယီၤထီၣ်ဃုသးတဲသ့ၣ်မနုၤသ့ၣ်ဘျီဒုန့ၣ်နီၤ, တမျးသ့ၣ်န့ၣ် ပညိၣ်ဃီၤဝဲဒၣ်မောင်စိန်ဒီးမောင်ပိန်ဒီးကျိဘျီဒုန့ၣ်, က့ၤကိးဝဲဒၣ်မောင်စိန်ဒီးမောင်ပိန်လၢ အဝဲသ့ၣ်တၢ်လီၢ်န့ၣ်လီၤယၤဒီးနီၤ. တမျးသ့ၣ်တဖၣ်န့ၣ်နီၤ အဝဲသ့ၣ်ဟးထီၣ်လၢသဝီပူၤ အ့အ့စ့စ့ မုာ်မုာ်ခုၣ်ခုၣ်လီၤ. တုၤလၢတမျးသ့ၣ်ဟးထီၣ်အကၠီၤစူၤယံၤထီၣ်ဒီးသဝီတစဲးမးဒီး မ့ၣ်အူသ့ၣ်တဖၣ်ကပီၤထီၣ်လၢသဝီပူၤ ပံၣ်လ့လ့ ပံၣ်လ့လ့န့ၣ်နီၤ, မောင်စိန်ဒီးမောင်ပိန်ခံဂၤ ကွၢ်လီၤလၢအလီၢ်ခံဒီး ထံၣ်ကၠိဘၣ်ဝဲဒၣ်န့ၣ်လီၤ. လၢအဝဲသ့ၣ်သးဝဲဒုး ဒီးသဝီဖိတဖျၢၣ်အံၤဒုး လီၢ်ခံကတၢၢ်လီၤယၤဒီးနီၤ, ပထံၣ်ဘၣ်ဂ့ၤ ပကွၢ်ကၠိကွၢ်ထွဲဘၣ်ဂ့ၤ သဝီတဖျၢၣ်အံၤဒုး တယံာ်တမီၢ်ဘၣ်ဒီး ပကဘၣ်သံလီၤယၤဒီးနီၤ. အဝဲသ့ၣ်ဟးက့ၤထီၣ်တုၤဖဲပကိယိမၢ်အကစၢၢ်အံၤဘျီဒုန့ၣ် တမျးအခိၣ်ငထွါန့ၣ် အိၣ်ပတုာ်ကသ့ၣ်ဘျီဒုန့ၣ်နီၤ, ဂဲၤဆၢထၢၣ်ဝဲဒၣ်လၢ မောင်စိန်ဒီးမောင်ပိန်ခံဂၤအံၤ အမဲာ်ညါန့ၣ်လီၤ. ကဲ, နသုခံဂၤဒီး ပပှဲၤအံၤဘၣ်လံ, သုက့ၤသ့လံ. မောင်စိန်ဒီးမောင်ပိန်ခံဂၤ ပာ်လီၤဝဲဒၣ်ဃုသးတဲသ့ၣ်မနုၤသ့ၣ်ဘျီဒုန့ၣ် ဘၣ်ယီၤဝဲဒၣ်ဃုသးတဲသီတနၤကျၢၤအဃိသတးဒီး မောင်စိန်ဒီးမောင်ပိန်ခံဂၤ အခီၣ်အီၤဒီးဆါ ဖံဘၣ်ခိၣ်အီၤဒီးဆါ ယီၢ်ဒ့အီၤဒီးဆါန့ၣ်လီၤ. မ့မ့ၢ်လၢမောင်စိန်ဟီဒုန့ၣ် တဲဝဲဒၣ်တမျးခိၣ်ငထွါလၢ ယတအဲၣ်ဒိးက့ၤလၢၤဘၣ် သရၣ်ဧၢ, ယအဲၣ်ဒိးကဲတမျးလီၤ. ဝံသးစူၤ တူၢ်လိာ်ယၤလၢယကကဲထီၣ်နပျဲၢ်ဒီး ကကဲတမျးနီၤ. တုၤလၢမောင်စိန်တဲထီၣ်ကန့ၣ်ဘျီဒုန့ၣ် မ့မ့ၢ်လၢမောင်ပိန်အီၤဒုန့ၣ် အမဲာ်ချံကျိၣ်ထီၣ်မးလီၤ. မ့မ့ၢ်လၢတမျးအခိၣ်ငထွါအီၤဒုန့ၣ် တဲက့ၤဝဲဒၣ်မောင်စိန်လၢ ဘၣ်မနုၤဃိလၢနအဲၣ်ဒိးကဲထီၣ်သးတမျးလဲၣ်, တဲဝဲယၤတထံၣ်အီၤ. မောင်စိန်အီၤဒုန့ၣ် တဲက့ၤဝဲဒၣ်တမျးခိၣ်ငထွါလၢ ယအိၣ်လၢသထ့မုၣ်ပှၢ်ဒီးမၠၣ်အဟံၣ်ဒီး ယကဲထီၣ်တမျးလၢပှၢ်ပူၤအံၤန့ၣ် ဂ့ၤဒိၣ်မ့ၢ်ဒံး, အသၣ်ဒိၣ်မ့ၢ်ဒံး, ယကဲကုၢ်ကဲထွံၣ်လၢ မုၢ်ဂၤဒီးမၠၣ်အဟံၣ်ဒံးန့ၣ်လီၤ. မ့ၢ်ကန့ၣ် ယမ့ၢ်တတူၢ်လိာ်နၤလၢတမျးဘၣ်ဟီဒုန့ၣ်မး, နကမၤကလဲၣ်. မ့ၢ်ကန့ၣ်ဟီဒုန့ၣ် သရၣ်ဧၢ, ခးသံကွံာ်ယၤဖဲအံၤတဘျီဃီဝံၤလီၤ. ယၤနၤအံၤသ့ၣ်န့ၣ် ယပူၤဖျဲးထီၣ်ဘၣ်ကွံာ်, ယထူၣ်ဖျဲးထီၣ်ဘၣ်ကွံာ်လၢ သထ့မုၣ်ပှၢ်ဒီးမၠၣ်အစုပူၤက့ၤ, မ့ၢ်ဝံၤဘျီဒုန့ၣ် ယဂိာ်သ့ၣ်တဖၣ် ကိးက့ၤက့ၤယၤဒီး အၢယၤဒီး ဂ့ၤလံဂ့ၤလံ, မ့ၢ်ကန့ၣ်ဒုး ကၢ်သိးဒီးနလိၣ်ဘၣ်န့ၣ် ယကဘၣ်မၤလၢပှဲၤန့ၢ်နၤယၤဒီး တမျးခိၣ်န့ၣ် ထုးထီၣ်ဝဲဒၣ်အကျိဖုၣ် ခြောက်လုံးပြူး တခိၣ်အံၤဘျီဒုန့ၣ် ပညိၣ်ဃီၤဝဲဒၣ် မောင်စိန်အခိၣ်ဒိသၣ်ဒီးအကျိဖုၣ်အခိၣ်ထီးလိၤလိၤန့ၣ်လီၤ. မ့မ့ၢ်လၢမောင်စိန်ဟီဒုန့ၣ် တဆိကမိၣ်ယံာ် ဆိကမိၣ်ထီထီၣ်တၢ်လၢၤဘၣ်ဒီး ဘံၣ်လီၤဃာ်အမဲာ်ချံလၢဃံးဃံးန့ၣ်လီၤ. ဖဲန့ၣ် ခြောက်လုံးပြူး ကျိဖုၣ်ဖိတခိၣ်အံၤ သီၣ်ထီၣ်ဝဲဒၣ်တၢ်တထံၣ်ဃီဒီး ကျိဖုၣ်ဖိသီၣ်ထီၣ်ကလုၢ်အံၤန့ၣ် သီၣ်လီၤကဝီၤဝဲဒၣ်လၢ ပကိယိမၢ်အကစၢၢ်သ့ၣ်တဖၣ်အံၤအကျါန့ၣ်လီၤ. မောင်စိန် ကၠီၣ်ထီၣ်မဲာ်တဘူၣ်ဒံးဘၣ်. မောင်စိန် အဟးဃုကလၢၢ်လီၤအလိၤ မ့ၢ်အဆါဖဲလဲၣ်တလိၣ်လဲၣ်ယါဒီးနီၤ, မ့ၢ်ကျိနုာ်လီၤဖဲလဲၣ်တတီၤလဲၣ်န့ၣ် မောင်စိန်တဂၤတကၠီၣ်ထီၣ်မဲာ်ဘၣ်ဒီး ဟးဃုကလၢၢ်လီၤအသးန့ၣ်လီၤ. အိၣ်တကၠိၢ်ဖိမးဒီး မောင်စိန် ကၠီၣ်ထီၣ်အမဲာ်ဘျီဒုန့ၣ် ဟးဃုကွၢ်လီၤအလိၤ, ဟါ, တၢ်ပူၤလီၢ်ပူၤကျဲတအိၣ်နီတမံၤမုၢ်, ယတဘၣ်တၢ်နီတမံၤမုၢ်. တမျၢ်ခိၣ်ငထွါန့ၣ် နံၤထီၣ်ဝဲဒၣ်, ကနါလီၤ ကနါလီၤ, နၤအံၤ ထံဆးလီၤ. ပှၤသူၣ်ဒူသးဒူဒီး ပှၤဘူၣ်တၢ်ဒ်သိးနၤအံၤန့ၣ် ပတူၢ်လိာ်နၤလၢ ပတမျၢ်အဖှဲးအကျါလီၤ. ဘျီဒုန့ၣ်နီၤ တမျၢ်ခိၣ်န့ၣ် ကွၢ်ဃီၤတၢ်လၢ မောင်ပိန်အအိၣ်ဒီး တဲဝဲဒၣ်မောင်ပိန်လၢ အီ, နတက့ၤဒံးဧါ, ဖဲယသးဂ့ၤခါန့ၣ်က့ၤဟီနီၤ, ယမၢနက့ၤခါန့ၣ်က့ၤဟီ. ဖဲန့ၣ်မးဒီး မောင်ပိန်နၤအံၤသ့ၣ်န့ၣ်နီၤ အဝဲကနၣ်ထံတၢ်ဒီး ဂဲၤဆၢထၢၣ်စံၣ်တထံၣ်ဃီန့ၣ်လီၤ. မောင်ပိန်န့ၣ်နီၤ ဂဲၤဆၢထၢၣ်စံၣ်တထံၣ်န့ၣ် တဲာ်သူၣ်တဲာ်သးလီၤ. မ့မ့ၢ်လၢတမျၢ်ခိၣ်ငထွါဟီဒုန့ၣ် ကွၢ်ထွဲမောင်ပိန်အကျၢဒီး ယၢၤထီၣ်ဝဲဒၣ်လၢ တၢ, ခံ, သၢဒီး တမျၢ်ခိၣ်န့ၣ်နီၤ ခွဲးလီၤဝဲဒၣ်အကျိ ခြောက်လုံးပြူး တခိၣ်အံၤ ပိၢ်ထီၣ်တၢ်တထံၣ်ဃီန့ၣ်နီၤ မောင်ပိန်တဂၤ အချၢဃံဖျိဒီး အသးနါပှၢ် အီၤတလဲာ်ထီၣ်သးဒီး ဟၢဖၢအီၤတလဲာ်ထီၣ်သးဒီး လီၤဃံၤဝဲဒၣ်ဖဲန့ၣ်တထံၣ်ဃီန့ၣ်လီၤ. မောင်ပိန်တသံတထံၣ်ဃီဒံးဘၣ်ဒီး မောင်ပိန်တဂၤ အထူၣ်ထုးအပျၢ်ထုးန့ၣ်လီၤ. တမျၢ်ခိၣ်ငထွါအီၤဒုန့ၣ် အူသူၣ်ဝဲဒၣ်အကျိ ခြောက်လုံးပြူး အခိၣ်ထီၣ် ဖူတထံၣ်ဘျီဒုန့ၣ်နီၤ နံၤထီၣ်ပၠး ယတဲလံတမ့ၢ်ဧါ, ဖဲယသးဂ့ၤခါန့ၣ်က့ၤ, ယမၢနက့ၤလၢယသးဂ့ၤအခါန့ၣ် ယတဲနၤလံဒီး တမျၢ်ခိၣ်န့ၣ်နီၤ တဲဝဲဒၣ်နံၤထီၣ်ဒ်န့ၣ်ဝံၤဘျီဒုဒီး စိာ်လီၤက့ၤအကျိလၢအယီၢ်ဒ့လိာ်ဘျီဒုန့ၣ်နီၤ နီၣ်ထီၣ်ဝဲဒၣ်ကသ့ၣ်န့ၣ်လီၤ. မောင်စိန်န့ၣ်နီၤ ကရီကဒါယိးထီၣ်ဝဲဒၣ်ဃုသးတဲာ်ဒီး ပိာ်ထီၣ်ဝဲဒၣ်တမျၢ်သ့ၣ်တဖၣ်အံၤခံန့ၣ်လီၤ. အဝဲသ့ၣ်လဲၤခီဂာ်ဝဲဒၣ်ကစၢၢ်တလူၢ်အံၤဝံၤဘျီဒုန့ၣ် အဝဲသ့ၣ်လဲၤတုၤဝဲဒၣ်လၢတၢ်လီၢ်တတီၤ, တၢ်လီၢ်လၢအဝဲသ့ၣ်လဲၤတုၤတလိၣ်အံၤန့ၣ်နီၤ အိၣ်ဝဲဒၣ်ဒီး တြီပူၤ တြီ တၢ်တြီပူၤယါဒီးနီၤ လၢတၢ်တြီပူၤအံၤန့ၣ် အိၣ်ပှဲၤဝဲဒၣ်ဒီးဝၣ်ခိၣ်သ့ၣ်တဖၣ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပၢၤဝဲဒၣ်န့ၣ်လီၤနီၤ. တုၤလၢအဝဲသ့ၣ်လဲၤစံၣ်လီၤလၢတြီပူၤဘျီဒုန့ၣ် လၢတြီပူၤ ဝၣ်ခိၣ်ခီၣ်ထံးတၢ်ပၢၤအခိၣ်အံၤန့ၣ် အိၣ်ဝဲဒၣ်ဒီးဒဲဖိသ့ၣ်တဖၣ်န့ၣ်လီၤ. ဖဲန့ၣ်မးဒီး မောင်စိန် သ့ၣ်ညါဝဲဒၣ်လၢ တၢ်လီၢ်ဃၢၤတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်တမျၢ်သ့ၣ် အတၢ်အိၣ်ဆိးအလီၢ်မးနီၤ, မ့ၢ်ဝဲဒၣ်တမျၢ်အစခန်းသ့ၣ်တဖၣ်န့ၣ်လီၤနီၤ. ဖဲန့ၣ်နီၤ တမျၢ်သ့ၣ်တဖၣ်စံၣ်လီၤလၢ ကသ့ၣ်လိၤဘျီဒုန့ၣ် နၤယီၤလီၤဃုသး ယၤယီၤလီၤဃုသးဘျီဒုန့ၣ် ကသ့ၣ်သ့ၣ်တဖၣ်န့ၣ် အဝဲသ့ၣ်လဲၤတွံၢ်ဃီၤဝဲဒၣ်လၢ အဝဲသ့ၣ်အတၢ်အိၣ်ဘှံးအိၣ်သါအဒဲအကပိာ်ကပၤလီၤဒုန့ၣ်နီၤ စၢဃာ်ဝဲဒၣ်တဒုဘၣ်တဒုဒီး နၤကၠီၤလီၤဃုသး ယၤကၠီၤလီၤဃုသးန့ၣ်လီၤယၤဒီး တုၤလီၤလၢမုၢ်နၤခီလံ လၢတမျၢ်သ့ၣ်တဖၣ်အံၤအဒဲအမဲာ်ညါ တၢ်ပျီပူၤန့ၣ်နီၤ အဝဲသ့ၣ် မၤကဲၤလီၤမ့ၣ်အူဘျီဒုန့ၣ်နီၤ ကုၢ်လီၤဝဲဒၣ်မ့ၣ်အူပူဖးဒိၣ်န့ၣ်လီၤ. မ့ၢ်ဝံၤဘျီဒုန့ၣ် အဝဲသ့ၣ်လဲၤကျီန့ၢ်သကွံလၢ်ဘျီဒုန့ၣ်နီၤ ဟးက့ၤဒါလီၤဝဲဒၣ်သကွံလၢ်ဝးဝးဖဲမ့ၣ်အူတပူၤအံၤ အကပိာ်ကပၤန့ၣ်လီၤ. ဘျီဒုန့ၣ်နီၤ အဝဲသ့ၣ်ဘျၢၣ်လီၤ မ့ၤသ့ၣ်တဖၣ်လၢသကွံလၢ်အလိၤအံၤဒီး ဘျၢၣ်လီၤမ့ၤလၢသကွံလၢ်ပူၤဝံၤဘျီဒုန့ၣ် ဟံးန့ၢ်ကဒီးအံသၣ်ဘျီဒုန့ၣ်နီၤ ဖှံလီၤဝဲဒၣ်လၢမ့ၤအဖီခိၣ်န့ၣ် ဖှံလီၤအံသၣ်ဝံၤဘျီဒုန့ၣ် ဘျၢၣ်လီၤဝဲဒၣ်တၢ်ဒိးတၢ်လၣ်သ့ၣ်တဖၣ်လၢမ့ၤအပူၤကပၤန့ၣ်နီၤ တပူၤန့ၣ် တၢ်ဒိးတၢ်လၣ်တပူၤ တပူၤန့ၣ် တၢ်ဒိးတၢ်လၣ်တပူၤယါဒီး တုၤလၢတမျၢ်အခိၣ်ငထွါဟ့ၣ်လီၤတၢ်ကလုၢ်လၢအီၣ်န့ၢ်လံမးဒီး တမျၢ်သ့ၣ်တဖၣ်န့ၣ် နၤဆ့ၣ်နီၤယၤဆ့ၣ်နီၤဘျီဒုန့ၣ် တမျၢ်သ့ၣ်တဖၣ်ဂုၤအီၣ်ဝဲဒၣ်မ့ၤဒ်သိးဒီးပှၤလီၤဒိန့ၣ်လီၤ. မောင်စိန်နၤအံၤသ့ၣ်န့ၣ် ပၣ်လၢပှၤကျါက့ယၤဒီးနီၤ လၢမောင်စိန်အတၢ်အိၣ်မူအပူၤန့ၣ် တဲဝဲဒၣ် အီၣ်ဘၣ်မ့ၤတဘျီညါအံၤဒုး ဘၣ်ဒီးမ့ၤဝဲအံၤဒုးမ့ၤဖးတဝံၣ်ဘၣ်ညါနၤ, မ့ၤညါန့ၣ် အိၣ်ညါသွါတၢ်ကၢ်စိၣ်ကဲနၤ, ခီဖျိလၢအဝဲသ့ၣ် တမၤဘုမီၤလၢကၠီကၠီဘၣ်, တထၢဝဲဒၣ်ဘုမီၤနီတစဲးဘၣ်အဃိသတးဒီး ဘုမီၤဒီးနီၢ်အချံသ့ၣ်နီၤ ဒီးမ့ၤသ့ၣ်န့ၣ် ယီကျဲၣ်ကျီသးအဃိသတးဒီး အီၣ်ဘၣ်ဒီးဘုမီၤက့ အီၣ်ဘၣ်ဒီးနီၢ်ချံက့နီၤ. မ့မ့ၢ်လၢတၢ်ဒိးတၢ်လၣ်အချီတခါအံၤနၤအံၤသ့ၣ်န့ၣ် မ့ၢ်မနုၤဒုဒိးမနုၤဒုလၣ်အချီလဲၣ်တဲတဘၣ်ဘၣ်. မီစ့န့ၣ်နီၤ ဘၣ်ကျဲးစၢးအီၣ်ဝဲဒၣ်မ့ၤဒီးအံသၣ်အံၤဒီး တၢ်ဒိးတၢ်လၣ်ချီလၢပှၤလူလီၤဖဲ သကွံလၣ်ကပၤအံၤန့ၣ်လီၤ. မ့ၤပူၣ်ကပၤအံၤန့ၣ်လီၤ. ဒ်သိးဒီးမ့ၤကနုာ်လီၤလၢအဟၢဖၢပူၤအဂီၢ်န့ၣ်နီၤ, ဒ်သိးဒီးအယုၢ်လီၤမ့ၤကလီၤညီညီအဂီၢ်န့ၣ် မီစ့တဂၤ ဘၣ်အီလီၤဝဲဒၣ်ထံတခီခီဒီး ဘၣ်ဂုာ်ကျဲးစၢးယုၢ်လီၤဝဲဒၣ်မ့ၤန့ၣ်လီၤနီၤ. မ့မ့ၢ်လၢတမျၢ်အခိၣ်ဟီဒုန့ၣ် တအီၣ်ဒၣ်ဒီးအပျဲၢ်သ့ၣ်ဒ်သိးသိးဘၣ်နီၤ. အဝဲအိၣ်လၢဒဲတဖျၢၣ်ပူၤဘျီဒုန့ၣ် ပှၤဘၣ်ကတဲာ်ကတီၤန့ၢ်အီၤတၢ်အီၣ်ဒီး ပှၤဘၣ်ပာ်လီၤတၢ်အီၣ်လၢတၢတဖျၢၣ်အပူၤဘျီဒုန့ၣ် ပှၤဘၣ်လဲၤဆှၢန့ၢ်အီၤန့ၣ်လီၤ. ဖဲန့ၣ်နီၤ မီစ့န့ၣ် ကအုကစွါထီၣ်ဒီးဆိကမိၣ်ထီၣ်ဝဲဒၣ်လၢ ပှၤအံၤ မ့ၤသ့ၣ်တဖၣ်အံၤ တဝံၣ်နီတစဲးဘၣ်နီၤ. တၢ်ဒိးတၢ်လၣ်အီၤဒီးမ့ၢ်မနုၤဒုလၣ်လဲၣ်တဲတဘၣ်ဘၣ်. ဘၣ်ယုၢ်လီၤညါန့ၣ် ခီခီခဲခဲ ဘၣ်ယၤ ဒီးမၠၣ်အဟံၣ် မ့ၤအိၣ်တီၢ်တၢ်အီၣ်တၢ်အီလၢအိၣ်တီၢ်အဆွံသ့ၣ်တဖၣ်န့ၣ်မးန့ၣ် ဝံၣ်မ့ၢ်အံၤကၢတလၢာ်ဒံးန့ၣ်လီၤ. မီစ့န့ၣ်နီၤ ဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး ကအုကစွါထီၣ်ဒီး ကသါတဖိလီၤဘၣ်ဝဲဒၣ်န့ၣ်လီၤ. တုၤလီၤလၢဘၣ်မံဆၢကတီၢ်ဘျီဒုန့ၣ် အဝဲသ့ၣ်ဘၣ်မံဝဲဒၣ်လၢ ဒ်သိးဒီးပှၤသူၣ်ထီၣ်ဃာ်ဝဲဒၣ်ဘါရံဖးထီယါန့ၣ်မးနီၤ, ဖးထီတပျိထိအခါသ့ၣ်တအိၣ်ဘၣ်မး. အဝဲသ့ၣ်ဘၣ်မံဖှိၣ်ဝဲဒၣ်ဖဲန့ၣ် နၤမံယၤမံလီၤယၤဒီး မ့မ့ၢ်လၢမီစ့အဂီၢ်ဟီဒုန့ၣ် ဒီးအဝဲဟဲယၣ်အခိၣ်တခၢၣ်နၤဒုတပၣ်တအိၣ်နီတမံၤဘၣ်အဃိသတးဒီး မီစ့န့ၣ် အထဲကူန့ၣ် ဘၣ်ပာ်ကဲဝဲဒၣ်လၢယၣ်ဒီး ဘၣ်လုာ်ထီၣ်ဝဲဒၣ်အထဲကူန့ၣ်လီၤ. မုၢ်ဝါထီၣ်လံ, တမျၢ်သ့ၣ်တဖၣ်တနံၤညါအံၤ အတၢ်ဖံးတၢ်မၤတအိၣ်ဘၣ်. တမျၢ်တနီၤနီၤဟီဒုန့ၣ်နီၤ အဝဲသ့ၣ်ဟးတမျၢ်ပာ်န့ၢ်ထူဖိလွဲဖိသ့ၣ်တဖၣ်န့ၣ် လဲၤလၢဝ့ၢ်ပူၤဘျီဒုန့ၣ် လဲၤဆါလီၤကွံာ်ဝဲဒၣ်တနီၤမးနီၤ. မ့ၢ်ဘျီဒုန့ၣ် တၢ်လၢအဝဲသ့ၣ်လိၣ်ဘၣ်ကျိချံပှၤသၣ် ဒီးတၢ်အီၣ်တၢ်အီတၢ်လၢအဝဲသ့ၣ်ကၠဲးလီၤကီသ့ၣ်တဖၣ်န့ၣ် အဝဲသ့ၣ်ပှ့ၤယၤဒီးနီၤ. တနီၤနီၤဒုန့ၣ် နဟးက့ၤပှ့ၤသ့ ယဟးက့ၤပှ့ၤသ့ မ့မ့ၢ်လၢမီစ့ဟီဒုန့ၣ် အဝဲဟဲတုၤတနံၤညါအံၤလီၤအဃိသတးဒီး တုၤဖဲမဟါလီၤအဃိသတးဒီး တၢ်လၢကဆါအဂီၢ်ဒုတအိၣ်နီတမံၤဘၣ်. မီစ့န့ၣ် လဲၤဝဲဒၣ်လၢထံလီၤဆူ လၢထံဖိကျိပူၤဘျီဒုန့ၣ် မီစ့ လုၢ်ဖှံထီၣ်အသးဒီးထံန့ၣ်လီၤ. ပှၤ တဲဝဲဒၣ်တမျၢ်အိၣ်တၢ်လီၢ်တလီၢ်အံၤန့ၣ် ဖးမုာ်ညါနၤနီၤ, ထံလီၤဆူအီၤဒီးလီၤသီၣ်ဟူးဟူး, ထံလီၤဆူဟဲလီၤဒီးထံဖိကျိလီၤကဒါအံၤန့ၣ် တဲဒၣ်ထံချံမုာ်မးနီၤ. မီစ့အဆ့ကူဆ့ကၤပိၢ်တပၣ်နီတဘ့ၣ်ဘၣ်အဃိသတးဒီး မီစ့န့ၣ်နီၤ ဖဲပှၤမဲာ်တလံၣ်နါတလံၣ်ဆၢကတီၢ်န့ၣ် ဃဲၣ်လီၤတၢ်ကူတၢ်သိးခဲလၢာ်ခဲဆ့လီၤဒုဒီး ဘၣ်လုၢ်ဝဲဒၣ်ထံလၢ ဘ့ၣ်ဆ့ဒၢန့ၣ်နီၤ. တုၤလၢလုၢ်ထံဝံၤမးဒီး ဘၣ်ကူထီၣ်သိးထီၣ်က့ၤဝဲဒၣ် အထဲကူဒီးအဆ့ကၤလၢပၢ်ပိာ်အခံတစိၢ်အံၤန့ၣ်လီၤနီၤ. မီစ့အီၣ်လုၢ်ထံအီၣ်လုၢ်နိဝံၤ ကူထီၣ်သိးထီၣ်ဆ့ကူဆ့ကၤဝံၤဘျီဒုန့ၣ် အဝဲဟးက့ၤလၢ ဝၣ်ခိၣ်ခီၣ်ထံးလီၤဒုန့ၣ်နီၤ, အဝဲဆ့ၣ်နီၤအိၣ်ဃဲယၤဒီး ဖဲန့ၣ်ဆၢကတီၢ်န့ၣ် တမျၢ်ခိၣ်ငထွါ ခွဲးလီၤအမဲတခီခီဒီး ဟဲဃီၤဝဲဒၣ်လၢ မီစ့အိၣ်န့ၣ်လီၤ. တမျၢ်ငထွါန့ၣ် ဟဲလၢမီစ့အိၣ်ဘျီဒုဒီး ကၢ်လီၤဟီလဲၣ်, ဖဲမနၤန့ၣ် နမံဘၣ်အီၣ်ဘၣ်သ့ၣ်အဆင်ပြေက့ၤဧါ. မံဒုအဆင်ပြေလီၤနၤသရၣ်, တၢ်မ့ၢ်သးလၢ တၢ်အီၣ်တခါန့ၣ်ဒု အဆင်တပြေဒိၣ်ဒိၣ်ဘၣ်နၤ. နတဲ တၢ်အီၣ်အဆင်တပြေဘၣ်မ့ၢ်ဧါ, အဆင်တပြေဘၣ်ကလဲၣ်မီစ့. ကကအံၤသရၣ်, ဖဲစခန်းပူၤအံၤန့ၣ် မတဂၤဟံးမူဒါလၢအိၣ်တကံလဲၣ်, မတဂၤကဲအိၣ်တကံလဲၣ်, မတဂၤဖီမ့ၤဖီထံတဂၤလဲၣ်. မ့မ့ၢ်လၢတမျၢ်ခိၣ်အီၤဒုန့ၣ် တဲက့ၤမီစ့လၢ ကၢ်အံၤလီၤယၤဒီး ပှၤလၢဖီဘၣ်ဖီသ့ ဖီဘၣ်တဂၤဒီးဖီလီၤယၤဒီး မ့ၢ်ကၢ်န့ၣ်သရၣ်ဧၢ, ယကဘၣ်ကဲအိၣ်တကံ ယကဘၣ်ဖီတၢ်ဟီဧါ, ယၤန့ၣ်ယၤ, လၢသဝီန့ၣ် ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်န့ၣ် ယလဲၤမၤစၢၤ, ယလဲၤဖီစၢၤဝဲတၢ်မၤမၤလီၤ. ယဖီကသူသ့ၣ်မနုၤသ့ၣ် ဘၣ်မုာ်မုာ်နီၢ်နီၢ်လီၤ. ယဖီကသူသ့မုာ်မုာ်နီၢ်နီၢ်လီၤသရၣ်. တမျၢ်ခိၣ်ငထွါန့ၣ် ကနၣ်ထံထီၣ်တၢ်ဘျီဒုဒီး ဂ့ၤဝဲယၤ, နမ့ၢ်အဲၣ်ဒိးဖီအီၣ်တၢ်ဒုးဂ့ၤဝဲသု. သနာ်က့သ့ၣ်န့ၣ် မ့ၢ်နဖီတၢ်သ့ထဲလဲၣ် မ့ၢ်နဖီတၢ်သ့နီၢ်ကီၢ်ကယၤန့ၣ် ကဘၣ်စၢကွၢ် နတၢ်သ့တၢ်ဘၣ်နယံာ်အဆ့ဒံး. ကဲ ဘၣ်သိး လၢအံၤတထံၣ်ဧါ, အံၤ က့ၤကိးတၢ်ဖိသၣ်မီၤစ့ဝဲအံၤ လဲၤဆှၢအီၤလၢတၢ်ဖီအီၣ်တ့ၤအီၣ်အလီၢ်န့ၣ်နီတထံၣ်. ဘၣ်သိးဟဲစံၣ်ဃီၤလၢအအိၣ်ဘျီဒုန့ၣ်, ကဲ, နၤအံၤနမံၤဒ်လဲၣ်. ယမံၤလၢမီၤစ့လီၤ. မ့မ့ၢ်လၢတမျၢ်ဘၣ်သိးအီၤဒုန့ၣ်နီၤ, အဝဲဒၣ်အံၤသ့ၣ်န့ၣ် အမ့ၢ်ဆဲးလီၤအမံၤဖဲန့ၣ်လီၤ. နၤမ့ၢ်နသ့ၣ်ညါယမံၤဧါ, တၢ်ဖိသၣ်ဖိ တသ့ၣ်ညါဘၣ်. နၤနၤအံၤသ့ၣ်န့ၣ် တိၢ်နီၣ်ဃာ်, ယၤအံၤန့ၣ် ယကဲတမျၢ်အခိၣ်ဒိၣ်ကတၢၢ်, တမျၢ်ငထွါလီၤ. တမျၢ်အခိၣ်နၤအံၤသ့ၣ်န့ၣ် မ့ၢ်ဆဲးလီၤသးဒီးတဲပၠးလီၤအမံၤလၢမီၤစ့န့ၣ်လီၤ. မ့ၢ်န့ၣ်လီၤ. တမျၢ်ငထွါန့ၣ်နီၤ ဒ်သိးဒီးအမံၤန့ၣ် အနီၣ်ဖးဒိၣ်ဖးထီညၣ်သူသူ လၢအမဲာ်သၣ်လိၤန့ၣ်နီၤ, တၢ်ဖိသွံအီၣ်ပာ်ဟီဒုတဲတဘၣ်ဘၣ်. အမဲာ်သၣ်န့ၣ်နီၤ လၢအလီၤညၢၣ်သ့ၣ်တဖၣ်န့ၣ် လီၤညၢၣ်, လၢကဖိထီၣ်သ့ၣ်တဖၣ်န့ၣ် ကဖိထီၣ်, လီၤဂာ်ကၢ်သိးဒီးဒ့ၣ်သုၣ်အဘ့ၣ်န့ၣ်လီၤ. မဲာ်သၣ်န့ၣ် ကထုးကထီလီၤပျံၤလီၤဖုးဒိၣ်မးန့ၣ်လီၤ. တုၤလၢတမျၢ်အခိၣ်ငထွါမၢအီၤဘျီဒုန့ၣ်, ဖဲန့ၣ်ဘၣ်သိးန့ၣ် ကိးထီၣ်ဝဲဒၣ်, ကိးထီၣ်မီၤစ့ဘျီဒုန့ၣ် လဲၤနဲၣ်ပၠးအီၤတၢ်ဖီအီၣ်တ့ၤအီၣ်လီၢ်ယၤဒီး, စးထီၣ်ဖဲန့ၣ် မီၤစ့န့ၣ် မၢဝဲဒၣ်တမျၢ်ခံဂၤ မၤကၠီဃုကၠီက့ၤဝဲဒၣ်ဘုမီၤသ့ၣ်ဘုဘ့ၣ်သ့ၣ်မနုၤသ့ၣ် နီၣ်အချံနီၣ်အဖီသ့ၣ်ယၤဒီးနီၤ, မ့မ့ၢ်လၢမီၤစ့အီၤဒုန့ၣ် မၤကဲၤလီၤမ့ၣ်အူမနုၤဒုသ့ၣ်ယၤဒီး တုၤလၢအမၤကဲၤလီၤမ့ၣ်အူဝံၤဘျီဒုန့ၣ် မီၤစ့နၤအံၤသ့ၣ်န့ၣ် ဒိထီၣ်ဝဲဒၣ်မ့ၤတပၢၤယၤဒီး ဒိထီၣ်မ့ၤတပၢၤ, မ့ၤတပၢၤနၤအံၤသ့ၣ်န့ၣ် တမ့ၢ်ဒ်သိးဒီးထးစတံသ့ၣ်တပၢၤသ့ၣ်တမ့ၢ်ဘၣ်. ပှၤတ့ဝဲဒၣ်ဒီးတပၢၤဟီၣ်ခိၣ်လီၤမးနီၤ. အဃိသတးဒီး မီၤစ့န့ၣ် မၤကဲၤလီၤမ့ၣ်အူတပူၤတပူၤတပူၤဘျီဒုန့ၣ် ဒိထီၣ်ဝဲဒၣ်တပၢၤဟီၣ်ခိၣ်သ့ၣ်တဖၣ်အံၤလၢမ့ၣ်အူဖီခိၣ်တဖျၢၣ်တဖျၢၣ်တဖျၢၣ်ယၤဒီး မီၤစ့ဖီမ့ၤမံလံ, မ့ၤမံလံသနာ်က့သ့ၣ်န့ၣ် တဲဝဲဒၣ် ကသူတအိၣ်နီတမံၤဘၣ်. အဃိသတးဒီးဖဲန့ၣ်နီၤ ပှၤဟံးမူဒါဘၣ်ဃးလၢအိၣ်တကံအခိၣ် အမံၤလၢဘၣ်သိးတဂၤအံၤန့ၣ် မၢဝဲဒၣ်တမျၢ်ဖိသၢဂၤ လဲၤဃုအီၣ်တၢ်မံၤလၢ လဲၤဃုခးအီၣ်တၢ်လၢပှၢ်ပူၤယၤဒီး ဒ်သိးဒီးကန့ၢ်အီၣ်ကသူအဂီၢ်ယၤဒီးနီၤ. တမျၢ်သၢဂၤအံၤန့ၣ် လဲၤဃုအီၣ်လဲၤခးအီၣ်တၢ်ဟးက့ၤကၠီၤဝဲဒၣ်ပဒဲတဒုဒီး မ့ၢ်မနုၤဒုဒီးမနုၤဒုလၢ်လဲၣ်တဲတဘၣ်ဘၣ်, ဘၣ်ဒီးကွၢ်ဝဲဒၣ် ဖဲကတိၤန့ၣ် ဒ့ဝဲဒၣ်တ့ၢ်တ့ၢ်လီၤနီၤ. တုၤလၢမီၤစ့ထံၣ်လီၤဝဲဒၣ်ပဒဲတဒုဒီးတၢ်ဒိးတၢ်လၢ်သ့ၣ်တဖၣ်အံၤဘျီဒုန့ၣ် မီၤစ့ခိၣ်သၣ်ဃံသးယ့ၢ်လီၤ. မီၤစ့သူၣ်စိာ်သးစိာ်ယ့ၢ်လီၤ. ဖဲန့ၣ် မီၤစ့န့ၣ် တဲဝဲဒၣ်လၢ တမ့ၢ်ဘၣ်, ပဒဲန့ၣ်န့ၢ်တဒုလီၤဧါ. ဖဲန့ၣ် တၢ်တဲက့ၤအီၤလၢ ပဒဲတဒုအံၤန့ၣ်မးန့ၣ် တမ့ၢ်လၢပဝဲဒၣ်တမျၢ်ကိးဂၤဒဲးအဂီၢ်ဘၣ်. ပဒဲတဒုအံၤမးန့ၣ် ကဲဝဲဒၣ်တမျၢ်ခိၣ်ဒိၣ်ကတၢၢ်ငထွါအဂီၢ်လီၤ. တၢ်လၢတမျၢ်ခိၣ်ဒိၣ်ကတၢၢ်ငထွါအံၤန့ၣ်ဧါ အမ့ၢ်အီၣ်မ့ၤန့ၣ် တၢ်ညၣ်မ့ၢ်တပၣ်ဘၣ်န့ၣ် အတအီၣ်မ့ၤနီတဘျီဘၣ်. တၢ်ညၣ်မ့ၢ်တပၣ်ဘၣ်န့ၣ် အအီၣ်မ့ၤတသ့ဘၣ်. မီၤစ့, တၢ်အရ့ဒိၣ်အိၣ်တခါယကတဲပၠးနၤ တိၢ်နီၣ်ဃာ်နီၤ. တမျၢ်ခိၣ်ငထွါန့ၣ်ဧါ, ပာ်လီၤအဒိ, တၢ်တနံၤန့ၣ် အအီၣ်မ့ၤ ကသူမ့ၢ်တအိၣ်နီတမံၤဘၣ်, တၢ်ညၣ်မ့ၢ်တပၣ်နီတမံၤဘၣ်န့ၣ်, တၢ်တနံၤန့ၣ် ပှၤလၢအကဲအိၣ်တကံမတဂၤလဲၣ်, တၢ်တနံၤန့ၣ်န့ၣ် အိၣ်တကံဝဲန့ၣ် ခးသံဝဲဒၣ်ဖုးတထံၣ်ဃီလီၤ. အဃိသတးန့ၣ် ပှၤလၢကဲအိၣ်တကံတဂၤအံၤတဂၤဂ့ၤ, ပှၤလၢဖီမ့ၤဖီထံတဂၤအံၤတဂၤအံၤန့ၣ် အကဘၣ်ဃုအီၣ်တၢ်မံၤလၤတုၤလၢန့ၢ်, ကဘၣ်ဃုဖီဒုးအီၣ် တမျၢ်ခိၣ်ငထွါတၢ်ဖံးတၢ်ညၣ်တုၤလၢအန့ၢ်လီၤ. မုၢ်နံၤလၢမ့ၢ်တန့ၢ်အီၣ်တၢ်ဖံးတၢ်ညၣ်နီတမံၤဘၣ်, မုၢ်နံၤလၢတမျၢ်ခိၣ်ငထွါ အီၣ်မ့ၤတၢ်ဖံးတၢ်ညၣ်မ့ၢ်တပၣ်နီတမံၤဘၣ်န့ၣ်, မုၢ်နံၤဝဲန့ၣ် ပှၤဖီမ့ၤပှၤကဲအိၣ်တကံဝဲန့ၣ်န့ၣ် မ့ၢ်မုၢ်နံၤလၢ အကဘၣ်သံမုၢ်အနံၤလီၤန့ၣ် တိၢ်နီၣ်ဃာ်နီၤ မောင်စိန် အိၣ်တကံလီၢ်လံၤ ပှၤဖီမ့ၤဖီထံအလီၢ်လံၤ အမံၤလၢဘၣ်သီတဂၤအံၤနီၤ, တုၤလၢအတဲပၠးမောင်စိန် တၢ်ဂ့ၢ်တၢ်ကျိၤဝဲအံၤဘျီဒုဒီး မောင်စိန်တဂၤ ယုၢ်လီၤဘၣ်အထးခိၣ်ထံကျူးန့ၣ်လီၤ. တချုးလၢနဟဲဒံးဘၣ်အခါဒု ဖဲတမျၢ်သ့ၣ်မနုၤသ့ၣ်တဖၣ်အကျါအံၤန့ၣ် ယဖီတၣ်သ့ကတၢၢ်လီၤမး. အဃိသတးန့ၣ် အဝဲပာ်ထီၣ်ယၤလၢပှၤဖီအီၣ်တ့ၤအီၣ်တၢ်မူဒါခိၣ် ဘၣ်ဖီအီၣ်တ့ၤအီၣ်န့ၢ်တမျၢ်တၢ်အီၣ်သ့ၣ်ယၤဒီး အခါအံၤတုၤလၢနဟဲတုၤဘျီဒုန့ၣ် ယၤဒုယထူၣ်ဖျဲးထီၣ်ဘၣ်အံၤလၢ တၢ်ဖီအီၣ်တ့ၤအီၣ်တၢ်အလီၢ်လံယၤဒီး သနာ်က့သ့ၣ်န့ၣ်နီၤ အိၣ်တကံလီၢ်လံၤ ပှၤဖီအီၣ်တ့ၤအီၣ်တၢ်ဖိလီၢ်လံၤအမံၤလၢဘၣ်သီတဂၤအံၤန့ၣ် အဝဲဖီၣ်စၢၤဖံးစၢၤမၤစၢၤဒံး မောင်စိန်တၢ်ဒံးနီၤ. ဘၣ်သီန့ၣ် ဃိလီၤဝဲဒၣ်ယုၢ်တဒုအံၤ မောင်စိန်ဒီးဘၣ်သီခံဂၤ အဝဲသ့ၣ်လဲၤလၢဝၣ်ခိၣ်ခီၣ်ထံး ဟးဃုကွၢ်ဘီၣ်ဘျီဒုန့ၣ် ထံၣ်ဘီၣ်လၢအံၤတဖျၢၣ်လၢန့ၣ်တဖျၢၣ်ဒီး အဝဲသ့ၣ်ဘီၣ်အီၣ်ဝဲဒၣ်ဘီၣ်န့ၣ် တုၤလၢအဝဲသ့ၣ်ဟးက့ၤတုၤလၢအစခန်းဘျီဒုန့ၣ် ကျီလီၤဝဲဒၣ် ဘီၣ်သ့ၣ်တဖၣ်အံၤတလိၣ်ဖိတလိၣ်ဖိဘျီဒုန့ၣ် လူလီၤဝဲဒၣ်လၢတပၢၤပူၤလၢထံကျီကျါဘျီဒုန့ၣ် ဖှံလီၤဃာ်ဝဲဒၣ်ဒီးအံသၣ် အဝဲသ့ၣ်အီၣ်မုၢ်ထူၣ်တၢ်အီၣ်တဘျီညါအံၤန့ၣ် ဝံၣ်ဒီးက့ၤနၤ တဲဝဲဒၣ် တမျၢ်ခိၣ်ငထွါနၤအံၤသ့ၣ်န့ၣ် ဘၣ်သူၣ်ဘၣ်သးဘၣ်အီၤက့ၤနီၤ. တမျၢ်ခိၣ်န့ၣ် တဲထီၣ်ဝဲဒၣ်လၢ ပှၤအံၤ အီၣ်မ့ၤတဘျီညါအံၤ ဖးဝံၣ်ညါနၤ လၢအပူၤကွံာ်လၢညါခါန့ၣ်ယါ တဘျီဘျီဒီးတၢ်ဒိးချီ မ့ၢ်မနုၤဒုချီလဲၣ်တဲတဘၣ်ဘၣ် တဘျီဘျီဒီးတၢ်ဒိးချီလီၤ. ဘျီညါအံၤဒု ဖးကနးညါနၤ ဖးဝံၣ်ညါ စးထီၣ်ဖဲန့ၣ်အလီၢ်ခံန့ၣ် မောင်စိန်ဒီးဘၣ်သီခံဂၤအံၤန့ၣ် ကဲဝဲဒၣ်အိၣ်တကံ လီၤတံၢ်လီၤဆဲးဝဲဖဲတမျၢ်အကျါအံၤန့ၣ်လီၤ. ခီပညီန့ၣ် မောင်စိန်ဟီဒုန့ၣ် ကဲဝဲဒၣ်အိၣ်တကံပှၤဖီတၢ်အခိၣ်ဒိၣ်ကတၢၢ်လီၤယၤဒီးနီၤ ဘၣ်သီဟီဒုန့ၣ် ဘၣ်ဖံးစၢၤမၤစၢၤ ဘၣ်ဖီၣ်စၢၤအီၤဒၣ်ယၤဒီး မၤကဒီးလၢခံတနံၤဘျီဒုန့ၣ် အဝဲသ့ၣ်ကလဲၤတမျၢ်တၢ်တလိၣ်နၤ. သနာ်က့သ့ၣ်န့ၣ် တမျၢ်ခိၣ်ငထွါန့ၣ် တမၢဝဲဒၣ် မောင်စိန်လဲၤပိာ်ဝဲသ့ၣ်ခံဘၣ်နီၤ. သနာ်က့သ့ၣ်န့ၣ် မောင်စိန်န့ၣ် ဃ့ဝံသးစူၤဝဲဒၣ်တမျၢ်ခိၣ်ငထွါလၢ အဝဲအဲၣ်ဒိးလဲၤပိာ်သး တမျၢ်သ့ၣ်ခံလီၤယၤဒီးနီၤ အဲၣ်ဒိးလဲၤတမျၢ်တၢ်က့ၤယၤဒီး အၢယၤဒီး မ့ၢ်ဘၣ်သးလဲၤဒီးလဲၤယၤဒီးနီၤ. တမျၢ်ခိၣ်ငထွါန့ၣ် မၢဝဲဒၣ်ပှၤဟ့ၣ်လီၤကသ့ၣ်တဒုလၢမောင်စိန်ဂီၢ်ဘျီဒုဒီး တုၤလီၤလၢဟါလီၤခီဘျီဒုန့ၣ်နီၤ အဝဲသ့ၣ် စးထီၣ်ဟးထီၣ်တမျၢ်တၢ်န့ၣ်လီၤ. ဒ်အညီနုၢ်န့ၣ်လီၤ. တမျၢ်တဂၤ လဲၤဆိပာ်စၢၤဘျီဒုန့ၣ်နီၤ လဲၤအိၣ်ဆိပာ်စၢၤဖဲန့ၣ် လဲၤရ့လိာ်သး လဲၤဃုသ့ၣ်ညါ မ့ၢ်သထ့ဟံၣ်ဖဲလဲၣ်ဖျၢၣ်ဖဲလဲၣ်ဖျၢၣ် ပှၤတၢ်အိၣ်တၢ်ယၢၤ အဟံၣ်ဖဲလဲၣ်တဖျၢၣ်ဖဲလဲၣ်တဖျၢၣ်န့ၣ်နီၤ ဟးက့ၤတဲပၠးဘၣ်တမျၢ်ခိၣ်ဒိၣ်ငထွါဝံၤမးဒီး တမျၢ်ခိၣ်ဒိၣ်ငထွါသ့ၣ်န့ၣ်နီၤ လဲၤလီၤတမျၢ်တၢ်လၢသဝီတဖျၢၣ်အံၤပူၤန့ၣ်လီၤ. အဝဲသ့ၣ်လဲၤနၤအံၤသ့ၣ်န့ၣ် ခီဖျိလၢန့ၢ်ပာ်ဝဲဒၣ်တၢ်ကစီၣ်လၢာ်လံအဃိသတးဒီး ဘၣ်လဲၤလၢမတဂၤဟံၣ်မတဂၤဟံၣ်လဲၣ်န့ၣ်နီၤ လဲၤဝဲဒၣ် ဘၣ်လီၤတံၢ်လီၤဆဲးန့ၣ်လီၤ. အခါအံၤနၤအံၤသ့ၣ်န့ၣ် တမျၢ်ငထွါသ့ၣ်အဖှဲး လဲၤဝဲဒၣ်လၢသထ့တဂၤအဟံၣ်စ့ၢ်ကီးန့ၣ်လီၤ. ဒ်အညီနုၢ်န့ၣ် တမျၢ်သ့ၣ်တဖၣ်န့ၣ်နီၤ ထီၣ်ဃူတၢ်လၢဟံၣ်ပူၤ ကယဲၢ်မ့ၢ်ထူဖိလွဲဖိ တၢ်ထူတၢ်တီၤ တၢ်လၢအလုၢ်ပှ့ၤအိၣ်သ့ၣ်တဖၣ်န့ၣ် အဟံးပှၤထၢလၢကၠီယၤဒီးနီၤ. မ့မ့ၢ်လၢမောင်စိန်အီၤဒုန့ၣ် ကၠီၤထီၣ်ဝဲဒၣ်ဒီးတဲရၢၤဖးဒိၣ်တဖျၢၣ်လီၤဒုန့ၣ် လဲၤဝၢ်လီၤလၢဖၣ်ကပူၤလီၤဒုန့ၣ် အဝဲဟးဟံးန့ၢ်ဝဲဒၣ်လၢ ပစ္စည်းပစ္စဖီလၢကသူ ကဖီကသူအဂီၢ်သ့ၣ်န့ၣ်မးနီၤ မ့ၢ်အံသၣ်ဆိကမိၣ်သယီဧါ မ့ၢ်သိဧါ မ့ၢ်မနုၤဒုလဲၣ် ပသၢဂီၤပသၢဝါ ဟံးဝဲဒၣ်တၢ်သ့ၣ်တဖၣ်န့ၣ်နီၤ တဲဝဲဒၣ်. တုၤလၢအဝဲသ့ၣ်တမျၢ်တၢ်ဝံၤဘျီဒုန့ၣ်နီၤ က့ၤတုၤလၢစခန်းတၢ်လီၢ်တၢ်ကျဲဘျီဒုန့ၣ် မ့ၢ်နၤန့ၢ်ထဲလဲၣ်ယၤန့ၢ်ထဲလဲၣ်မးနီၤ အဝဲသ့ၣ်က့ၤပာ်ပူၣ်လီၤဘျီဒုန့ၣ် က့ၤနီၤလီၤကဒါအံသၣ်တဂၤတဝၤ တဂၤတပူၣ်တဂၤတပူၣ်ယါဒီးနီၤ. မောင်စိန်နၤအံၤသ့ၣ်န့ၣ် တဲဒၣ် အဝဲက့ၤလူလီၤအတၢ်ဘိၣ်ယဲနီၤ. ပှၤဝဲဒၣ်န့ၣ် ပှၤန့ၢ်ထူဖိလွဲဖိမနုၤဒုနၤဒုသ့ၣ် မ့မ့ၢ်လၢမောင်စိန်ဒု အတၢ်န့ၢ်ထဲပသၢဂီၤပသၢဝါအံသၣ်ဆိကမိၣ်သ့ၣ်တဖၣ်န့ၣ်လီၤနီၤ. တုၤလၢတမျၢ်သ့ၣ်တဖၣ်ထံၣ်မောင်စိန်ဟးက့ၤကၠီၤတၢ်သ့ၣ်တဖၣ်အံၤဘျီဒုန့ၣ်နီၤ အဝဲသ့ၣ်နံၤဘၣ်ဝဲဒၣ်မောင်စိန်န့ၣ်လီၤ. မ့မ့ၢ်လၢမောင်စိန်အီၤဒုန့ၣ် တသီၣ်တသဲဘၣ်နီၤ. မောင်စိန်န့ၣ် စိလီၤဃာ်အခိၣ်သၣ်ဃံန့ၣ်လီၤ. မၤကဒီးလၢခံတနံၤန့ၣ်နီၤ တမျၢ်သ့ၣ်တဖၣ် လဲၤဃုခးအီၣ်တၢ်မံၤလါ ဖဲန့ၣ်န့ၣ်ဒီးထီၣ်မံၤတဒုယဲ, ထီၣ်မံၤတဒုအံၤတဒိၣ်တထီထဲန့ၣ်က့ဘၣ်ဒီး ထီၣ်မံၤတဒုအံၤဒုး ဘၣ်ပာ်ဃာ်လၢတမျးခိၣ်ငထွါအဂီၢ်လီၤယၤဒီးနီၤ, မ့မ့ၢ်လၢတမျးဖိသ့ၣ်နၤသ့ၣ်ဟီဒုးဒီး ဘၣ်အီၣ်ဝဲမ့ၤဒီး တၢ်ဒိးတၢ်လၣ်ဒီးမူအဲၣ်တိၢ်သ့ၣ်နၤသ့ၣ် ဖဲကအိၣ်န့ၣ်ယၤဒီးနီၤ မီစ့န့ၣ် တိၢ်လီၤဝဲဒၣ်ပသၢဂီၤပသၢဝါသ့ၣ်နၤသ့ၣ်ဒီး တၢ်နၢမူဒိးသ့ၣ်နၤသ့ၣ်ဝံၤဘျီဒုန့ၣ် ဟံးန့ၢ်ဝဲဒၣ်ထီၣ်သိတနီၤဘျီဒုန့ၣ်နီၤ ခွဲးထီၣ်ဝဲဒၣ်လီၤဒုန့ၣ် ကျီလီၤဝဲဒၣ်ထီၣ်မံၤညၣ်တလိၣ်တလိၣ်ဘျီဒုန့ၣ် ဖီထီၣ်က့ၤဝဲဒၣ်ထီၣ်မံၤညၣ်ဒီးထီၣ်မံၤအသိသ့ၣ်တဖၣ်အံၤမ့ၢ်နီၤ ဘၣ်မနုၤဃိလဲၣ် နအိၣ်လၢပှၢ်ပူၤလၢစခန်းပူၤဒ်အံၤဒုး ဘၣ်ဆွံတၤအီၣ်သိယံၤတမ့ၢ်ဧါနီၤ သိန့ၣ်ဘၣ်ယိၣ်လၢကလၢၤအဃိသတးန့ၣ် မီစ့န့ၣ် မၤတသူအီၣ်သိလၢဟးက့ၤတမျးဝဲဒၣ်န့ၣ်ဘၣ်နီၤ သူအီၣ်ဝဲဒၣ်လၢထီၣ်မံၤအသိဒီးအကစၢ်န့ၣ် က့ၤကၠီၣ်ထီၣ်က့ၤဝဲမ့ၢ်နီၤ ခွဲးထီၣ်က့ၤဝဲ ထီၣ်မံၤန့ၣ် အသိစှၤနာ်က့ၤသ့ၣ်န့ၣ်နီၤ မီစ့န့ၣ် ဟးလူၤဟံးန့ၢ်ဝဲဒၣ်လၢအဘ့ၣ်အလၤမ့ၢ်နၤလဲၣ် ဟးဃုန့ၢ်ဝဲဒၣ်အသိသ့ၣ်တဖၣ်န့ၣ်မ့ၢ်နီၤ အဝဲဖီထီၣ်ဝဲဒၣ်ကသူန့ၣ် ကကနနမုာ်မုာ်နီၢ်နီၢ်က့နၤ တကးဒံးဘၣ်န့ၣ် မီစ့န့ၣ် မၤထီၣ်ဝဲဒၣ်ဘီၣ်ဆံၣ်မ့ၢ်နီၤ အဝဲစုဆံၣ်ဃာ်ဘီၣ်ဆံၣ်သ့ၣ်တဖၣ်န့ၣ် ဖီထီၣ်ဝဲဒၣ်ဒီးဘီၣ်ဆံၣ်ကသူတခွးက့ ထီၣ်မံၤကသူဒီးဘီၣ်ဆံၣ်ကသူထံန့ၣ် ပာ်လီၤဝဲဒၣ်လၢ တၢတဖျၢၣ်အပူၤဘျီဒုန့ၣ် မီစ့ လဲၤကၠီၤဃီၤဝဲဒၣ်လၢတမျးငထွါအဒဲပူၤန့ၣ်လီၤ. မီစ့န့ၣ် သရၣ်ငထွါဧၢ, မ့ၤဒီးကသူမံလံယၤဒီးနီၤ ဖဲန့ၣ် အဝဲထုးထီၣ်ဝဲဒၣ်ထီၣ်မံၤညၣ်ဖီတခွးပှၢ် နၢမူနၢဆှီထီၣ်ယၤဒီးနီၤ ဘျီဒုန့ၣ်ဒီး ဘီၣ်ဆံၣ်ကသူထံတခွး ငထွါန့ၣ် ကွၢ်လီၤဝဲဒၣ်ကသူတထံၣ်န့ၣ် ဒီးအနီၢ်ဖးဒိၣ်ဖးထီ ဒီးအမဲာ်သၣ်ကထုးကထီန့ၣ် မၤထီၣ်ဝဲဒၣ်အနါဒ့လၢ နၢမူဒၣ်ဒီး ယတၢ်အိၣ်မူပူၤအံၤန့ၣ်ဧါ, ပှၤဖီကသူအကၠိနၢထီၣ်ကအံၤန့ၣ် ယတနၢဘၣ်လၢၤဘၣ်န့ၣ် ဖးယံာ်လံနီၤ. ဖဲန့ၣ်ပှၢ် တမျးခိၣ်ငထွါန့ၣ် စိလီၤခိၣ်တထံၣ်ဃီန့ၣ်နီၤ တသ့ဃၢၤစု တသ့ဃၢၤတၢ်နီတမံၤဘၣ်, စံၣ်ဘီလီၤမ့ၤလၢအါယၤပၢ်ယၤဘျၢလီၤလၢကသူ လၢလၢဘျၢလီၤဘျီဒုန့ၣ်နီၤ သံးထီၣ်လၢအကိာ်ပူၤတမီဘၣ်တမီ တမီဘၣ်တမီ, စိလီၤခိၣ်စိလီၤနၢ်န့ၣ်နီၤ တမၤဟိး အခိၣ်သၣ်ဃံနီတစဲးဘၣ် နၢ်ကုမးတဟိးဘၣ်နီၤ နါဒ့န့ၣ် ဘိကလီၤဘၢလၢမ့ၤအကျါမးလီၤ. အီၣ်တထံၣ်န့ၣ်နီၤ အီၣ်ပာ်သံးဝဲဒၣ်မ့ၤဒီး ကသူသ့ၣ်တဖၣ်ဒီး ဘီၣ်ဆံၣ်ကသူထံန့ၣ် ဃိးထီၣ်ပၠးဝဲဒၣ်တထံၣ်တထံၣ်န့ၣ်နီၤ ကျၢၤသူၣ်ကျၢၤသးကၢ်သိးဒီး ဒီးတကးတၢ်နါအီၣ်တၢ်မးလီၤနီၤ. တုၤလၢတမျးခိၣ်ငထွါအီၣ်ဒၣ်ဝံၤဘျီဒုန့ၣ်နီၤ တဲထီၣ်ဝဲဒၣ်လၢ အပှၤယ့ၣ် ဝံၣ်ဒၣ်ဒုး ဝံၣ်ဒၣ်ဒုး ယတၢ်အိၣ်မူပူၤအံၤန့ၣ်ဧါ, တဘျီဘျီဒီးယဘၣ်အီၣ်မ့ၢ်တၢ်အကၢ်, တဘျီဘျီဒီးမ့ၢ်တၢ်အဃိဧါ, မ့ၢ်တဘျီဘျီဒီးမ့ၢ်တၢ်အချီအံၤန့ၣ် ဘျဲဘၣ်ယၤလံ. ပှၤကဖီဒုးအီၣ်ယၤဒီးပသီဂီၤပသီဝါတၢ်နၢမူ မုာ်မုာ်နီၢ်နီၢ် ပှၤကဖီဒုးအီၣ်ယၤကသူကကအံၤန့ၣ်ဧါ, ယတအီၣ်ဘၣ်လၢၤဘၣ်ဖးယံာ်လံ. ပှၤ မီစ့ နၤအံၤနဖးဖျဲးညါ, နၤအံၤနဖျဲး ငထွါန့ၣ်နီၤ တဲမီစ့ဒ်န့ၣ်တခီခီဒီး လ့ၣ်လီၤဝဲဒၣ်အစုန့ၣ်နီၤ ဆိးသဝံးဝဲဒၣ်အစုန့ၣ် တဘိဘၣ်တဘိမ့ၢ်နီၤ ဆိးသဝံးဝဲဒၣ်ဒီးပျီပျီဝံၤဘျီဒုန့ၣ် လၢအခွးလိၤန့ၣ်နီၤ အတၢ်ကဲဘုးသ့ၣ်မနုၤသ့ၣ်ဧါန့ၣ် လ့ၣ်ပျီဝဲဒၣ်ခွးတဘ့ၣ်န့ၣ် လၢာ်ကၠီပျီနီၤ တုၤဒၣ်လဲာ်လၢ နတသ့ဃၢၤဘၣ်သ့ၣ်န့ၣ်က့မ့ၢ်နီၤ ခွးတဘ့ၣ်န့ၣ် ပျီစွဲကလး မ့ၢ်ဘျီဒုန့ၣ်နီၤ တမျးငထွါန့ၣ် မီစ့ နၤတဂၤယၤ နဖးဖျဲးညါနီၤ နဖးဖျဲးညါ ခီဖျိလၢနဖီအီၣ်ကသူဝံၣ် နဖျဲးအဃိသတးန့ၣ်န့ၣ် ပတမျးတၢ်မ့ၢ်န့ၢ်န့ၣ်န့ၣ် ယမ့ၢ်နီၤလီၤပှၤတဂၤတပူၣ်တဂၤတပူၣ်န့ၣ် နၤနာ်က့သ့ၣ်န့ၣ် ယကဟ့ၣ်လီၤနၤတပူၣ်က့ၤ အဃိသတးန့ၣ် ယကတဲနၤမီစ့ ဖီဒုးအီၣ်ယၤကသူကကအံၤနီၤ ဖီဒုးအီၣ်ယၤကသူကကအံၤဘၣ်လီၤ. နတလိၣ်မၤတၢ်နီတမံၤဘၣ် နမူဒါန့ၣ် ဖီဒုးအီၣ်ဒုးအီၣ်ယၤကကအံၤန့ၣ်ဘၣ်လီၤ. တဘျီညါအံၤန့ၣ် မီစ့တဂၤ ကဲထီၣ်ဝဲဒၣ်တမျးသ့ၣ်တဖၣ် အိၣ်တကံပှၤဖီတၢ်ဖိဘျီဒုန့ၣ် ပှၤမ့ၢ်တမျးတၢ်န့ၢ်န့ၣ် အဝဲနာ်အံၤသ့ၣ်န့ၣ် န့ၢ်ပှဲၤသိးဒီး ပှၤတမျးတၢ်ဖိသ့ၣ်တဖၣ်န့ၣ်လီၤ. တဘျီညါအံၤ ပှၤတမျးတၢ်မ့ၢ်ဝံၤ ပှၤမ့ၢ်နီၤလီၤထူဖိလွဲဖိသ့ၣ်န့ၣ် မီစ့န့ၢ်တပူၣ်က့ၤ ပှၤမ့ၢ်လဲၤဆါလၢခူပူၤဝ့ၢ်ပူၤန့ၣ် မီစ့လဲၤပိာ်ပှၤခံက့ၤနီၤ တုၤလၢနၤလဲၤဆါယၤလဲၤဆါတၢ်ဖိတၢ်လံၤဘျီဒုန့ၣ် မီစ့န့ၣ် တၢ်ဖိတၢ်လံၤလၢအဝဲဆါဝဲဒၣ်န့ၢ်သ့ၣ်တဖၣ်န့ၣ်မ့ၢ်နီၤ တူဖိလွဲဖိလၢဆါဝဲဒၣ်န့ၢ် ကျိၣ်န့ၢ်စ့သ့ၣ်တဖၣ်န့ၣ်န့ၣ် အဝဲဟးပှ့ၤဝဲဒၣ်မ့ၣ်အံသၣ်ညၣ်အုၣ်အဆိမိၣ်တၢ်ဒီးတၢ်လၢ်တၢ်နၢမူသ့ၣ်နၤသ့ၣ်ယၤဒီးနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် မောင်စိန် န့ၣ်နီၤ တလိၣ်အဖီဒုးအီၣ်လၢ တမျၢ်သ့ၣ်တဖၣ်အံၤ အမ့ၤဖိထံဖိလၢၤဘၣ်. အဝဲဘၣ်ဖီဒုးအီၣ်က့ၤဝဲဒၣ်ထဲ တမျၢ်ခိၣ်ဒိၣ်ငထွါတဂၤအံၤ အမ့ၤဖိထံဖိကသူဖိန့ၣ်လီၤ. မ့မ့ၢ်လၢတမျၢ်ဖိသ့ၣ်တဖၣ်အဂီၢ်ဟီဒုန့ၣ်နီၤ အိၣ်တကံလီၢ်လံၤတဂၤန့ၣ် ဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ် အမူဒါန့ၣ်လီၤ. ဘၣ်တနံၤန့ၣ်နီၤ, ဘၣ်တနံၤန့ၣ်ဒုး ဘၣ်ဝဲဒၣ်မုၢ်နံၤလၢ မောင်စိန် အတၢ်ဘူၣ်ဖးတဂ့ၤဘၣ်ညါနၤ. တမျၢ်သ့ၣ်တဖၣ်လဲၤဃုခးအီၣ်တၢ်မံၤလၤညၣ်န့ၣ်မ့ၢ်နီၤ, တန့ၢ်အီၣ်တၢ်မံၤလၤနီတဒုဘၣ်, တန့ၢ်အီၣ်တၢ်နီတမံၤဘၣ်နၤ. တၢ်အံၤဒုးကဘၣ်မၤဒ်လဲၣ်ယၤဒီးနီၤ. တၢ်ဖံးတၢ်ညၣ်ကသူမ့ၢ်တပၣ်ဘၣ်, မုၢ်နံၤလၢမ့ၢ်တအီၣ်ဘၣ်မ့ၤဒီး တၢ်ဖံးတၢ်ညၣ်ဘၣ် မုၢ်နံၤဝဲန့ၣ်န့ၣ် မုၢ်နံၤလၢ မ့ၢ်မုၢ်နံၤလၢ ပှၤဖီအီၣ်တ့ၤအီၣ်တၢ် အိၣ်တကံ ဘၣ်သံအမုၢ်နံၤန့ၣ်လီၤ. မောင်စိန် န့ၣ် နီၣ်ထီၣ်ဘၣ်က့ၤ ဘၣ်သိးအတၢ်တဲပၠးအီၤ တၢ်တဲသ့ၣ်တဖၣ်အံၤန့ၣ်လီၤ. မောင်စိန် ပျံၤတၢ်ဖုးတၢ်ဒီး မ့ၢ်ကဘၣ်မၤဒ်လဲၣ်တၢ်အံၤဒုး, တၢ်ညၣ်မ့ၢ်တပၣ်ဘၣ်ဒုး တနံၤညါအံၤဒုး တမျၢ်ခိၣ်ငထွါဒုးကခးသံယၤလီၤတံၢ်လံဝဲအံၤဒုး. မောင်စိန် ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤန့ၣ်လီၤ. ကူၣ်ထီၣ်ဖးထီၣ်တၢ်တဘၣ်လၢၤနီတမံၤလၢၤဘၣ်. မောင်စိန် န့ၣ် ဆ့ၣ်နီၤအီၤဒီးတတိၤ, ဆၢထၢၣ်အီၤဒီးတတိၤလၢၤဘၣ်. မောင်စိန် န့ၣ် ကရီကဒး ကိးထီၣ်ဝဲဒၣ်တမျၢ်တဂၤဒီး အဝဲသ့ၣ်နုာ်လီၤကဒီးလၢပှၢ်ပူၤမ့ၢ်နီၤ, လဲၤဃုကဒီးတၢ်မံၤလၤ မ့ၢ်ကန့ၢ်တဒုဒုဧါယၤဒီး, မ့ၢ်တန့ၢ်ဘၣ်လီၢ်ခံကတၢၢ်န့ၣ် မ့ၢ်န့ၢ်ဖဲလံၣ်ဖိသ့ၣ်နီၤ, ဒ်သိးဒီး တၢ်ဖိဆ့ကီးဖိသ့ၣ်န့ၣ်လီၤယၤဒီးနီၤ, မ့ၢ်ကဲတၢ်ညၣ်န့ၣ်ဘၣ်လီၤယၤဒီး အဝဲသ့ၣ်ဝၢ်လီၤလၢပှၢ်ပူၤအံၤန့ၣ် ယံာ်လၢ 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်လံ. တၢ်ဖံးတၢ်ညၣ်န့ၣ်တဲတဂ့ၤနီၤ, ထိၣ်ဖိလံၣ်ဖိတဘ့ၣ်မးန့ၣ် အဝဲသ့ၣ်တထံၣ်နီတဘ့ၣ်ဘၣ်နီၤ, ထံၣ်တၢ်နီတမံၤဘၣ် ရှင်းရှင်းဖိလီၤနီၤ. မောင်စိန် သူၣ်လီၤဘှံးသးလီၤဘှံးဒီး သူၣ်ဟးဂီၤသးဟးဂီၤလၢာ်လံ. တဟါညါအံၤဒုး ယၤဒုးယကဘၣ်သံလီၤဧါသၢ တၢ်အံၤဒုး. မောင်စိန် န့ၣ်နီၤ ဆိခိၣ်ဆိနၢ်ဒီး ဆိကမိၣ်ကဒံဆိကမိၣ်ကဒါ တၢ်ကူၣ်ဟဲနုာ်လီၤလၢအခိၣ်သၣ်ဃံပူၤတခါနီၤ. တၢ်ကူၣ်တခါအံၤ အဝဲကဘၣ်မၤအီၤဒီး မၤဝဲဒၣ်တဘူးဒိၣ်ဒိၣ်ယဲၢ်ဘၣ် တၢ်ကူၣ်တခါအံၤ. ဖဲန့ၣ်နီၤ မ့မ့ၢ်လၢတမျၢ်လၢအဟးဃုခးတၢ်တဂၤအံၤဟီဒုန့ၣ် အဝဲဒၣ်အံၤသ့ၣ်န့ၣ် ဂုာ်ကျဲးစၢးဃုတၢ်မံၤလၤလဲၤလါယဲၢ်လီၤယၤဒီးနီၤ. ဖဲန့ၣ်ဘၣ်လၢမူခိၣ်စူၤလီၤ, မူခိၣ်စူၤတဖှံလီၤဘျီဒုန့ၣ် အဝဲသ့ၣ်ဘၣ်ဟးထီၣ်လၢတၢ်ကပိာ်တၢ်ကပၤယါန့ၣ် တၢ်ဘျ့ယဲၢ်နီၤ. ဖဲန့ၣ်အဆၢကတီၢ်န့ၣ် မောင်စိန် ဖီၣ်ဃာ်ဝဲဒၣ် ဃဲၤဒီတဘ့ၣ်လၢအစုလိၤဃံးဃံးန့ၣ်လီၤ. မောင်စိန် လဲၤသုးဘူးဃီၤအသးလၢ တမျၢ်တဂၤအံၤအိၣ်ကယီကယီန့ၣ်လီၤ. မ့မ့ၢ်လၢတမျၢ်တဂၤအံၤဟီဒုန့ၣ် အဝဲဟီဒု ဟးဃုကွၢ်တၢ်မံၤလၤတၢ်ဖိတၢ်လံၤယါဒီးနီၤ, တၢ်ဃၣ်သးလၢအချၢတကပၤယါဒီး မောင်စိန်ဟီဒုန့ၣ် တုၤလၢအလဲၤကစီၤဝဲဒၣ်ကယီကယီ လဲၤဘူးလီၤလၢတမျၢ်တဂၤအံၤအိၣ်ဘျီဒုန့ၣ် ကျီလီၤဝဲဒၣ်တမျၢ်တဂၤအံၤအကိာ်ဘိဒီး အဃဲၤန့ၣ် လၢလၢကျီန့ၣ်လီၤ. ဟ့, မၤစၢၤ, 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 တမျၢ်လၢအလဲၤဃုခးတၢ်ဒီးယၤတဂၤန့ၣ် အခီၣ်တပျၢ်ဘျီဒု အလီၤတဲာ်လၢကွၢ်ပူၤလံ, မၤစၢၤယၤဒီးနီၤ. မောင်စိန်န့ၣ် ဟးက့ၤစံၣ်နုာ်လီၤလၢ တမျၢ်အစခန်းပူၤဘျီဒုန့ၣ် ကိးပသူထီၣ်ဝဲဒၣ်ကန့ၣ်, မတၤတဂၤလဲၣ်, ဟါ, အလီၤတဲာ်န့ၣ်မတၤတဂၤလဲၣ်, ဒီးအလဲၤဃုခးတၢ်ဒီးယၤတဂၤန့ၣ်မး, အိ, နတၢ်န့ၣ်ကဘၣ်မ့ၢ်မောင်ခွေးဧါသၢ, ကဲ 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 မ့ၢ်ကန့ၣ် ပကလဲၤဟးဃုမောင်ခွေးနီတထံၣ်, မ့ၢ်အလဲၤလီၤတဲာ်ဖဲလဲၣ်. မ့မ့ၢ်လၢမောင်စိန်ဟီဒုန့ၣ် ကရီကဒးဝၢ်လီၤလၢတၢ်ဖီအီၣ်တ့ၤအီၣ်အလီၢ်ဘျီဒုန့ၣ် ထုးထီၣ်ဝဲဒၣ်ပှၤစုတကပၤန့ၣ်လီၤ. မ့ၢ်ဘျီဒုန့ၣ် ကျီလီၤဝဲဒၣ်ပှၤစုတကပၤအံၤ တလိၣ်တလိၣ်တလိၣ်ဘျီဒုန့ၣ်နီၤ, လူလီၤဝဲဒၣ်ဒီးသိဒီးတၢ်နၢမူသ့ၣ်နၤသ့ၣ်ဘျီဒုန့ၣ် ဃ့ၢ်ထီၣ်ဝဲဒၣ်ဖီၣ်ထီၣ်ဝဲဒၣ်နၢမူနၢဆှီယၤဒီး အိၣ်တကၠိၢ်ဖိဘျီဒုန့ၣ် တမျၢ်အခိၣ်ဒိၣ်ကတၢၢ်ငထွါန့ၣ်နီၤ, ဟဲဝၢ်လီၤလၢတၢ်ဖီမ့ၤလီၢ်ဘျီဒုန့ၣ် တဲဝဲဒၣ်လၢ မောင်စိန် မ့ၤဖိကသူဖိတမံဒံးဧါ, ယဟၢဖၢလီၤဘဲထီၣ်လံနီၤ, ယဘၣ်သးအီၣ်မ့ၤလံ. မ့မ့ၢ်လၢမောင်စိန်ဟီဒုန့ၣ် အတနီၤထီၣ်ပူၤတထံၣ်ဘျီဒုန့ၣ် မ့ၢ် ကမံလီၤ. ယအဲၣ်ဒိးဖီဒုးအီၣ်သရၣ်လၢအဝံၣ်ကတၢၢ်အဃိသတးန့ၣ် အယံၤဖုတစဲးဖိသရၣ်ဝံသးစူၤနီၤ. မ့မ့ၢ်လၢတမျးခိၣ်ငထွါဒုန့ၣ် ကျၢၢ်ကျးလီၤအခိၣ်ဒီး ကဘၣ်အိၣ်ဝဲကကါန့ၣ်ယါဒီး ကဘၣ်အိၣ်ဝဲတမီၣ်န့ၣ်က့သု, မ့ၢ်ဘၣ်သးအီၣ်သးတၢ်အဝံၣ်ဒီး ဘၣ်ဝံသးစူၤဘၣ်အိၣ်ခိးဝဲက့ယါ တမ့ၢ်ဧါနီၤ. မ့ၢ်မံခဲကီးန့ၣ် ဟဲဆၢန့ၢ်ယၤနီၤ. မ့ၢ်သရၣ် ငထွါန့ၣ်နီၤ တဲမောင်စိန်ဒ်န့ၣ်ဝံၤလီၤဒုန့ၣ် က့ၤဝဲဒၣ်လၢအကစၢ်ဒဲပူၤန့ၣ်လီၤ. အိၣ်တကၠိၢ်ဘျီဒုန့ၣ် မောင်စိန် ကၠီထီၣ်ဒီးတၢတဖျၢၣ်ဘျီဒုန့ၣ် လဲၤဝၢ်လီၤဝဲဒၣ်လၢ တမျးခိၣ်ငထွါအဒဲပူၤန့ၣ်လီၤ. သရၣ်ဧၢ, ကသူမံလံ, မ့ၤမံလံ. မောင်စိန်န့ၣ် ပာ်လီၤကသူခွးမ့ၤခွးဘျီဒုန့ၣ် မ့မ့ၢ်လၢတမျးခိၣ်ငထွါဒုန့ၣ် သွံးထီၣ်ဒီးအနါဒ့ နၢမူရၤလံ, တၢ်အံၤ မနုၤဒုကသူလဲၣ်, မနုၤဒုညၣ်လဲၣ်. အဝဲကၠီဒု ပဒဲညၣ်သရၣ်. တမျးခိၣ်ငထွါန့ၣ် စံၣ်ဘီလီၤမ့ၤ, ဒီးလူလီၤဝဲဒၣ်ဒီးကသူဒီးတၢ်ညၣ်ဘျီဒုန့ၣ် သံးထီၣ်ဝဲဒၣ်လၢအကိာ်ပူၤလၢလၢသံးထီၣ်လၢတမီလၢပၢပၢသံးထီၣ်န့ၣ် အီၣ်ဝဲဒၣ်သီၣ်ညါ ပြး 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 ကၠွး ကၠွး ကၠွးတထံၣ်ဃီန့ၣ် ဒီးအကိာ်ပူၤဒီးမ့ၤသ့ၣ်မနုၤသ့ၣ်ဘျီဒုန့ၣ်နီၤ, အါထီၣ်ကိာ်ပူၤန့ၣ် မ့ၤလဲလဲလၢကိာ်ပူၤန့ၣ် တဲထီၣ်ဝဲဒၣ်လၢ မောင်စိန် နတီၢ်န့ၣ် တၢ်ညၣ်တခါအံၤ ဖးဝံၣ်ညါနီၤ, အညၣ်ဒီးကပၢလၢာ်ဘျီဒုန့ၣ် အညၣ်ဆၢတၢ်ဒီး ဝံၣ်သိညါ မောင်စိန်ဧၢ, ဝံၣ်သိညါ. မောင်စိန် ဘၣ်ယၤ ပဒဲညၣ်န့ၣ် ယအီၣ်ဘၣ်က့ၤ, ပဒဲညၣ်န့ၣ်ဘၣ်ယၤ အတဝံၣ်က့ၤကါအံၤလဲၣ်. ဘၣ်ဒီးနၤ နဖီတၢ်ဖျဲး, နဖီတၢ်ဖျဲးအဃိသတးန့ၣ် ပှၤဖးဝံၣ်ညါနၤ. အီ ကကါအံၤသရၣ်, ပဒဲညၣ်န့ၣ်ယါ, ယချီထီၣ်ဘျီဒုန့ၣ် ဖဲအကလၤထီၣ်တစဲးဖိခါန့ၣ်ယါ, ယဘိသံးဝံၤအထံ, မ့ၢ်ဘျီဒုန့ၣ် ယခွဲးထီၣ်က့ၤတၢ်နၢမူသ့ၣ်မနုၤသ့ၣ်, ဝံၤမးဘျီဒုန့ၣ်နီၤ, ယစံၣ်ဘီဃာ်ဒီးပဒဲညၣ်မး, တၢ်နၢမူသ့ၣ်တဖၣ်န့ၣ် ယခွဲးထီၣ်သ့ၣ်တဖၣ်န့ၣ် ယတဖီဒံးတဘျီဃီဘၣ်, ယခွဲးထီၣ်ဒီးပဒဲညၣ်ဘျီဒုန့ၣ် ယပာ်အီၤ 5 မနုၤ မနုၤ 10 မး, အဃိသတးန့ၣ် ယဖီတၢ်တနံၤညါအံၤ စဲးခံတစဲးဖိန့ၣ်ဧါရၣ်. တုၤလၢယပာ်ဃာ်အီၤ 5 မနုၤ အမနုၤ 10 ဝံၤမးဘျီဒုန့ၣ်, ဖဲန့ၣ် ယခွဲးထီၣ်က့ၤဒီးသိမးနီၤ, ခွဲးထီၣ်က့ၤ ခွဲးထီၣ်က့ၤ တုၤလၢနၢမူထီၣ်မးဘျီဒုန့ၣ် ယလူလီၤဒီးထံ, လူလီၤဒီးထံဘျီဒုန့ၣ် ယဃ့ၢ်အီၤမး သရၣ်ကန့ၣ်, ကန့ၣ်အဃိသတးန့ၣ် အဝံၣ်လီၤဆီဒၣ်လီၤသရၣ်. ပှၤ နၤဒုး နစုလီၢ်စုကျဲဒုး ပှၤအံၤ, မောင်စိန် နၤယၤ, ယမ့ၢ်တဲနၤတီတီန့ၣ်ယၤ, ယလဲနၤဒီးမုၣ်ကနီၤဂၤ 10 မးန့ၣ် ယခီလဲနၤတကဲဘၣ် မောင်စိန် နၤအံၤ နၤအံၤ နဖးဖျဲးညါနၤ, နၤအံၤန့ၣ်ယၤ, တညးပနၢ်လံဘၣ်, တညးသၣ်နၢ်ဘၣ် မောင်စိန်ဧၢ. တမျးခိၣ်ငထွါန့ၣ်နီၤ ပတြၢၤအီၣ်အိးဝဲဒၣ် မောင်စိန်ဒ်န့ၣ်ဝံၤဘျီဒုန့ၣ် ဆိးသဝံးဝဲဒၣ်အစုန့ၣ်တဘိဘၣ်တဘိဘၣ်နီၤ. ဝံၣ်ဒၣ်ဒုးနီၤ, တုၤလၢ တမျးခိၣ်ငထွါအီၣ်မ့ၤဝံၤဘျီဒုန့ၣ် မောင်စိန်သ့က့ၤဝဲဒၣ်လီခီသ့ၣ်မနုၤသ့ၣ်ဘျီ ဆွံလီၤက့ၤလၢတၢဘျီဒုန့ၣ်, ကၠီထီၣ်တၢဘျီဒုဒီး ဟးက့ၤဟးထီၣ်ဝဲဒၣ်လၢ တမျးငထွါအဒဲအပူၤန့ၣ်လီၤ. လၢတမျးငထွါအဒဲချၢတကပၤဟီဒုန့ၣ် အိၣ်သကံဘၣ်သီၤ ပှၤဖီအီၣ်တ့ၤအီၣ်တၢ်ဖိဘၣ်သီၤ အိၣ်ခိးလီၤဝဲဒၣ် မောင်စိန်အခိၣ်န့ၣ်လီၤ. တုၤလၢမောင်စိန်ဟးက့ၤဟးထီၣ်လၢတမျးအခိၣ်အဒဲချၢဘျီဒုန့ၣ် ဘၣ်သီၤန့ၣ် ဟဲဃီၤလၢမောင်စိန်အိၣ်ဒီး အံၤအံၤ မောင်စိန်ဧၢ, ယဆိကမိၣ်လၢ တမျးခိၣ်ငထွါခးသံဝံၤနၤလံဧါဒီး တမျးခိၣ်ငထွါ ကမၤသံဒီးယၤဒ်လဲၣ်, တံဘၣ်သီးဧၢ. တမ့ၢ်ဘၣ်, တနံၤညါအံၤ နသုလဲၤဃုခးအီၣ်တၢ်မံၤလၢ် တန့ၢ်နီတဒုဘၣ်တမ့ၢ်ဧါ. နသုတန့ၢ်တၢ်နီတမံၤဘၣ်တမ့ၢ်ဧါ. အတမ့ၢ်ဘၣ် တံဘၣ်သီး, ပလဲၤက့ၤလၢခံတကွီၢ်ဘျီဒုန့ၣ် ယမၤန့ၢ်ပဒဲတဒုမး. ဖဲန့ၣ်နီၤ ဘၣ်သီးန့ၣ် တတဲက့ၤမီၤစ့ၣ်တၢ်နီတမံၤလၢၤဘၣ်ဒီး ကွၢ်ဝဲဒၣ်မီၤစ့ၣ်ဘျးဘျးန့ၣ်လီၤနီၤ. မီၤစ့ၣ်, နတဲလၢ မီၤခွ့န့ၣ် အလီၤတဲာ်လၢကွၢ်ပူၤတမ့ၢ်ဧါ. ပဟးဃုမီၤခွ့အကၠိၣ်, ပဘၣ်ထံၣ်မီၤခွ့အကၠိၣ်လဲၣ်. အိ, တၢ်ဝဲအံၤဟီဒုန့ၣ် ဒီးအလီၤတဲာ်လၢကွၢ်ပူၤဘျီဒုဒီး ဘၣ်လဲၤဃုလၢကွၢ်ပူၤမးကထံၣ်လီၤသၢ. မ့မ့ၢ်လၢဘၣ်သီးဒုန့ၣ် ကျၢကျးလီၤအခိၣ်ဒီး ကျ့ၣ်ဝဲဒၣ်မီၤစ့ၣ်တဘျးတဘျးန့ၣ်လီၤ. တၢ်တနၤန့ၣ်နီၤ မီၤစ့ၣ်တဂၤ မံတန့ၢ်ဘၣ်. တုၤလၢအမံန့ၢ်အနၢ်လီၤဘျီဒုန့ၣ်နီၤ မံမီၢ်ထဲတၢ်မံမီၢ်ပျီၢ်သီ တၢ်မံမီၢ်အၢသီ တၢ်မံမီၢ်တဂ့ၤတဝါဘၣ်လဲၣ်လဲၣ်လီၤ. လၢတၢ်မံမီၢ်ပူၤန့ၣ်နီၤ မီၤခွ့န့ၣ် မီၤခွ့ဒီၣ်သံဝဲအီၤ, မ့ၢ်ဘျီဒုန့ၣ်နီၤ မီၤခွ့န့ၣ်ဒီၣ်လီၤဝဲဒၣ်မီၤစ့ၣ်အညၣ်တလိၣ်တလိၣ်တလိၣ်လီၤဒုန့ၣ် ဖီထီၣ်လၢကသူတပၢၤပူၤဖးဒိၣ်လီၤဒုန့ၣ်နီၤ မီၤစ့ၣ်န့ၣ်ဘျၢၣ်လီၤဒုးအီၣ်တမျးအခိၣ်သ့ၣ်တမျးဖိသ့ၣ်မနုၤသ့ၣ်တဖၣ်န့ၣ်ယါဒီးနီၤ. မ့မ့ၢ်လၢတမျးဒီးတမျးခိၣ်သ့ၣ်တဖၣ်န့ၣ်အီၤဒုန့ၣ် အီၣ်တခီခီနံၤတိနံၤတဲတခီခီ, အီၣ်တခီခီဒီး သးခုတခီခီယါဒီးနီၤ မီၤစ့ၣ်န့ၣ် နီၣ်ထီၣ်သးတထံၣ်ဃီန့ၣ် ကသါဃိကသါဃဲးဒီး အံၤအံၤ ကိးညါဒံး, အံၤ တၢ်အံၤတၢ်မံမီၢ်ဒၣ်လီၤမုၢ်. တုၤလၢမုၢ်ဝါထီၣ်ဘျီဒုန့ၣ် မီၤစ့ၣ်ဒီးတမျးဖိတဂၤခံဂၤ ဝၢ်လီၤလၢပှၢ်ပူၤဘျီဒုန့ၣ် အဝဲသ့ၣ်လဲၤဃုခးကဒီးဝဲဒၣ်တၢ်မံၤလၤ. တၢ်တနံၤန့ၣ် အဝဲသ့ၣ်န့ၢ်အီၣ်လံၣ်တဒုခံဒုယဲၢ်, ဟးက့ၤဘျီဒုန့ၣ်နီၤ မီၤစ့ၣ်ဖီထီၣ်ဝဲဒၣ်လံၣ်လၢမုာ်မုာ်နီၢ်နီၢ်ဘျီဒုန့ၣ်နီၤ ဒီးတၢ်နၢမူနၢဆှီသ့ၣ် ကကနးနးလီၤဒုန့ၣ် လဲၤဆှၢဒုးအီၣ်ဝဲဒၣ်တမျးအခိၣ်ငထွါန့ၣ်ယါဒီးနီၤ. တဲဝဲဒၣ်တၢ်တနံၤန့ၣ် တမျးခိၣ်ငထွါန့ၣ် တဲဝဲဒၣ်မီၤစ့ၣ်လၢ သးအီၣ်တဝံၣ်ဘၣ်, ယအီၣ်တဘၣ်နီၢ်ဘၣ်နါဘၣ်ယါဒီး မီၤစ့ၣ် မ့ၢ်သ့မ့ၢ်ဘၣ်န့ၣ်ဧါ, ယအဲၣ်ဒိးအီၣ်ဒီးကၢ်သိးဒီးပမဟါ ပဒဲညၣ်န့ၣ်, ယအီၣ်ဝံၣ်တၢ်ဒုး, ယအီၣ်ဝံၤဘျီဒုန့ၣ်ဧါ ယသးပ့ၤနီၣ်တန့ၢ်နီတစဲးဘၣ်. အခါအံၤနဖီဒုးအီၣ်ယၤလံၣ်ညၣ်အံၤနၤအံၤသ့ၣ်န့ၣ်ဧါ, ယအီၣ်န့ၣ်ဧါ, အတဝံၣ်ဘၣ်ယၤထဲသိးဒီးပဒဲညၣ်ဘၣ်. မီၤစ့ၣ် ဖီဒုးအီၣ်ယၤပဒဲညၣ်ကိးနံၤဒဲးနီၤ. မ့မ့ၢ်လၢမီၤစ့ၣ်ဟီဒုန့ၣ် မ့ၢ်ကဘၣ်မၤဒ်လဲၣ် တၢ်အံၤဒုးတၢ်ကီယါဒီးနီၤ, သနာ်က့သ့ၣ်န့ၣ်မၤတဘၣ်ဘၣ်. မ့ၢ်သရၣ် ကဖီဒုးအီၣ်ဒၣ်ဝဲနၤ. မုၢ်ဟါလီၤလံ, မီၤစ့ၣ်ကွၢ်စခန်းတၢ်အိၣ်သးကွၢ်တၢ်အဆ့ၣ်န့ၣ်ဘျီဒုန့ၣ်, မီၤစ့ၣ်တဂၤ ကၠီၤထီၣ်ဒီးဃဲးတဘ့ၣ်ဒီး လဲၤဝၢ်လီၤလၢပှၢ်ပူၤန့ၣ်လီၤ. မီၤစ့ၣ်န့ၣ် လဲၤဃီၤဝဲဒၣ်လၢဘျၢၣ်တဖျၢၣ်အဖီလာ်ဘျီဒုန့ၣ်နီၤ, ခူၣ်ထီၣ်က့ၤဝဲဒၣ်မီၤခွ့အသံကၠိၣ်အံၤန့ၣ်လီၤ. ဒီးမူခိၣ်အီၤဒီးစူၤပၠးက့ၤ, ဒီးဟီၣ်ခိၣ်အီၤဒီးလီၤကပၢၤယ့အဃိသတးန့ၣ်, မီၤစ့ၣ်န့ၣ်နီၤ ခူၣ်ထီၣ်ဘၣ်က့ၤဝဲဒၣ် မီၤခွ့အကၠိၣ်ညီကၣ်က့ၤန့ၣ်လီၤ. မီၤစ့ၣ်န့ၣ် ကျီတဲာ်ကဒီးဝဲဒၣ်မီၤခွ့အစုလၢအသီတကပၤဒီး ဘိၣ်ထီၣ်ဝဲဒၣ်မီၤခွ့အစုအသီတကပၤအံၤဒီး သ့ၣ်လၣ်န့ၣ်လီၤ. မ့ၢ်ဘျီဒုန့ၣ် က့ၤခူၣ်လီၤကဒါက့ၤဝဲဒၣ်, က့ၤခူၣ်လီၤကဒါက့ၤမီၤခွ့အကၠိၣ်လၢ ဘျၢၣ်တဖျၢၣ်အံၤအဖီလာ်န့ၣ်လီၤ. ခူၣ်လီၤပာ်ဘၢဝဲဒၣ်ဝံၤဘျီဒုန့ၣ်, မီၤစ့ၣ်ကရီကဒါဟးက့ၤစံၣ်လၢစခန်းအပူၤန့ၣ်လီၤ. လၢစခန်းတၢ်ဖီမ့ၤအလီၢ်ပူၤန့ၣ် အိၣ်ဒီး အိၣ်သကံလီၢ်လံၤဘၣ်သီးန့ၣ်လီၤ. ဘၣ်သီးန့ၣ် ကွၢ်ဃီၤမီၤစ့ၣ်အမဲာ်သၣ်ထံထံဘျီဒုန့ၣ်နီၤ, မီၤစ့ၣ်, နဟးက့ၤကၠီၤမနုၤဒ်လဲၣ်. ယ အဝဲကၠီၤဒု ယဟးက့ၤကၠီၤဘီၣ်ဧါ. မီၤစ့ၣ်န့ၣ် တၢ်ဖံးတၢ်မၤအါလၢဖးကပူၤန့ၣ်လီၤ. ဘၣ်သီးနၤအံၤသ့ၣ်န့ၣ် အဝဲတရံးရံးတရိးရိးဖဲမီၤစ့ၣ်အကပၤန့ၣ်, တုၤလီၤလၢဟါလီၤခီ, တုၤလၢတၢ်အီၣ်မ့ၤဆၢကတီၢ် ဘၣ်အီၣ်မ့ၤဆၢကတီၢ်လီၤဒုးန့ၣ်နီၤ, မီစ့ကၠီၤထီၣ်မ့ၤအတၢဒီး လဲၤဃီၤဝဲဒၣ်လၢ တမျးခိၣ်ငထွါအဒဲပူၤန့ၣ်လီၤ. ဖဲန့ၣ်နီၤ, အိၣ်သကံလီၢ်လံၤ ဘၣ်သီးနၤအံၤသ့ၣ်န့ၣ် လဲၤနုာ်လီၤလၢတမျးခိၣ်ငထွါအဒဲပူၤန့ၣ်လီၤ. တုၤလၢအဝဲသ့ၣ်လဲၤဝၢ်လီၤလၢတမျးခိၣ်ငထွါအဒဲပူၤဘျီဒုးန့ၣ်, မ့မ့ၢ်လၢတမျးခိၣ်ဟီဒုးန့ၣ်နီၤ, ကလဲၤဟီလဲၣ် ယတဲဘၣ်နသု, ယမၢလီၤထွဲဘၣ်နသု, ပဒဲညၣ်န့ၣ် မ့ၢ်အန့ၣ်က့ဧါ. မီစ့န့ၣ်နီၤ, မ့ၢ်သရၣ်, ပဒဲညၣ်န့ၣ်. ဖဲန့ၣ် ပာ်လီၤဒုးအီၣ်ဝဲဒၣ်တမျးခိၣ်န့ၣ်လီၤ. တမျးခိၣ်ငထွါန့ၣ် သွံးထီၣ်ကဒီးအနါဒ့ ဘျီဒုးန့ၣ်နီၤ, စိလီၤခိၣ်ဒီးလူလီၤဝဲဒၣ်ကသူလၢအခွါပူၤနီၤ, တၢ်ဒိးတၢ်လၣ်လၢအခွါပူၤဘျီဒုးန့ၣ်နီၤ, စံၣ်ဘီလီၤဝဲဒၣ်လၢလၢစံၣ်ဘီန့ၣ် သံးထီၣ်ဝဲဒၣ်လၢအကိာ်ပူၤန့ၣ်နီၤ, တမီမီဖးဒိၣ်နီၤ, အီၣ်ဝဲဒၣ်ကွၢ်မးကွၢ်, ကွၢ်မးကွၢ်န့ၣ်လီၤ. ဖဲန့ၣ် မ့မ့ၢ်လၢဘၣ်သီးဒုးန့ၣ်နီၤ, အဝဲဆဲးအဲၣ်က့ၤနီၤ, အဝဲတလဲၤတက့ၤနီတကၠိဘၣ်. အဝဲဆ့ၣ်နီၤဝဲဖဲန့ၣ်ဘျီဒုးန့ၣ်, အဝဲကွၢ်တၢ်အိၣ်သးဃဲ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 ယါဒီးနီၤ. ဘၣ်သီးန့ၣ် ဖဲတမျးခိၣ်ငထွါမဲာ်ညါန့ၣ်နီၤ, သံကွၢ်ဒီးစံးဝဲဒၣ် မီစ့လၢ, မီစ့, နတဲတဟါညါအံၤ နဟးက့ၤဘီးအီၣ်ဘီၣ်တမ့ၢ်ဧါ. နတၢ်အံၤ ပသရၣ်ငထွါအီၣ်မ့ၤ ဘၣ်ထံၣ်ဘီၣ်နီတဖျၢၣ်လဲၣ်, ဘၣ်ထံၣ်ဘီၣ်ချီသ့ၣ်မနုၤသ့ၣ် ဘီၣ်ကသူထံသ့ၣ်လဲၣ် နတၢ်အံၤ. တုၤလၢဘၣ်သီးစံးအီၤလၢ တမျးခိၣ်ငထွါမဲာ်ညါန့ၣ်ဘျီဒုးန့ၣ်နီၤ, မီစ့တဂၤ အမဲာ်နါဟးဂီၤတထံၣ်ဃီန့ၣ်လီၤ. ဘီၣ်သ့ၣ်တဖၣ်န့ၣ် အခၣ်ဒိၣ်တလၢအဃိသတးန့ၣ် ယတၢၤဝံၤလၢာ်လံ. မီစ့န့ၣ် တဲက့ၤဝဲဒၣ်ဘၣ်သီးယါန့ၣ်မ့ၢ်နီၤ. ဖဲန့ၣ်မ့မ့ၢ်လၢ တမျးခိၣ်ငထွါဟီဒုးန့ၣ် အီၣ်ဒၣ်တခီခီဒီး တဲက့ၤဝဲဒၣ်လၢ တလိၣ်ဘၣ်, ထဲကသူတခွးအံၤ ပဒဲကသူတခွးအံၤန့ၣ် လၢပှဲၤလၢယဂီၢ်လံ, ထံဆးလံ, တလိၣ်ဘီၣ်ချီဘီၣ်ချါနီတမံၤလၢၤဘၣ်. တုၤလၢတမျးခိၣ်ငထွါအီၣ်မ့ၤဝံၤလီၤဒုးန့ၣ်နီၤ, မီစ့ဒီး ဘၣ်သီးခံဂၤ ဟးထီၣ်ဝဲဒၣ်လၢ တမျးခိၣ်ငထွါအဒဲအပူၤအံၤန့ၣ်လီၤနီၤ. ဖဲန့ၣ်နီၤ မီစ့ဒီးဘၣ်သီးခံဂၤ အဝဲသ့ၣ်က့ၤနုာ်လီၤလၢတၢ်ဖီမ့ၤအလီၢ်န့ၣ်လီၤ. မ့ၢ်လၢတမျးဖိသ့ၣ်တဖၣ်န့ၣ် အီၣ်မ့ၤအီထံဝံၤဘျီဒုဒီး အိၣ်ဘှံးအိၣ်သါလံနီၤ, တၢ်ခံးလီၤကဒုဒုကယီၢ်ယီၢ်လံက့ၤ. မ့ၢ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတဖျၢၣ်အံၤဒုး တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ. ပျဲယပာ်ပတုာ်ဆိဖဲအံၤနီၤ. နအိၣ်ခိးဒီးဒိကနၣ်ဘၣ်အကူးနီၣ်ဂံၢ် 2 ဒီးအကတၢၢ်နီၤ. ခီပညီန့ၣ် အကူးလၢအဂုၤအဂၤတအိၣ်လၢၤဘၣ်ယါဒီး နီၣ်ဂံၢ် 2 န့ၣ်ကတၢၢ်လီၤယါဒီးနီၤ. မ့ၢ်စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးဒီး ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢအကူးနီၣ်ဂံၢ် 2 ဒီးအကတၢၢ်နီၤ. မ့ၢ်နၤလၢအဂ့ၤ, နၤလၢအမုာ်.